လၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. တနံၤညါန့ၣ်နီၤ ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးဒီပုၢ်ဒီဝဲၢ်လၢပှၤသီသီဖိလၢဟဲလီၤနုာ်ကနၣ်ဘၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲး ဒီပုၢ်ဒီဝဲၢ် မိၢ်ပၢ်ဖံဖုဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. ဝံသးစူၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe ဒီး share ဘၣ်စ့ၢ်ကီးတၢ်လၢပျၢၤနီၤ. အဃိန့ၣ်ဒုးဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်. ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. ဒီးတၢ်လၢပျၢၤတယုၢ်န့ၣ် ဘၣ်ဃးဝဲဒၣ်လၢဖိၣ်ဃဲဒီးကစီၤပၤဖိမုၣ်နီၤ. အဃိန့ၣ်ဒီးဖိၣ်ဃဲဒီးကစီၤပၤဖိမုၣ်ဒီးအဂ့ၢ်အကျိၤမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတၢ်တဲတၢ်လၢပျၢၤလီၤနီၤ. ဒီးတၢ်တဲဝဲဒၣ်လၢပျၢၤတဘျီနီၤ. ပှၤဖိၣ်ဃဲအိၣ်တဂၤ, ဖိၣ်ဃဲတဂၤန့ၣ်ဒုး တၢ်တယုၢ်န့ၢ်ဝဲမံၤယ့ၢ်ဘၣ်နီၤ. ဘၣ်တၢ်ကိးလၢဖိၣ်ဃဲဖိၣ်ဃဲလီၤနီၤ. ဒီးအဝဲဒၣ်န့ၣ် အိၣ်ဖဲဒူပူၤသဝီပူၤန့ၣ်န့ၣ် အါတက့ၢ်လၢပှၤမၤနၢၤမၤဃီလီၤ တဲဝဲဒၣ်. ဒီးတၢ်လၢဖိၣ်ဃဲတဂၤန့ၣ် တနံၤဘၣ်တနံၤ တသီဘၣ်တသီန့ၣ် လုၢ်အီၣ်ဒၣ်သးသမူလၢ ဟးမၤစၢၤတၢ်လၢပှၤဟံၣ်ပှၤဃီဘၣ်ဃးလၢ ဟးထိးန့ၢ်ပှၤတဘ့ၣ်လီခီမ့ၢ်ဂ့ၤ, ပှၤမ့မ့ၢ်လၢလဲၤဝံန့ၢ်ပှၤထံ လဲၤဝံန့ၢ်ပှၤနိမ့ၢ်ဂ့ၤ, ဒီးဘၣ်ဃးလၢလဲၤဒိးန့ၢ်ပှၤသံၣ်မုၢ်ဃိဝါန့ၣ်နီၤ. ဖိၣ်ဃဲတဂၤန့ၣ် အဝဲန့ၣ်လုၢ်အီၣ်သးသမူယါန့ၣ်လီၤ. ဒီးတနံၤဘၣ်တနံၤ တနံၤဘၣ်တနံၤန့ၣ်နီၤ, ပှၤမ့ၢ်ဟ့ၣ်အီၤဘုဘ့ၣ်ဟုသးမ့ၢ်ဂ့ၤ, ပှၤမ့ၢ်ဟ့ၣ်ကီးကျိၣ်စ့ဖိတဆံးတက့ၢ်ဒ်သိး တသံးတရဲၣ် ဘၣ်ဃးလၢတဆိတဘှဲန့ၣ်နီၤ, အဝဲဒၣ်န့ၣ်စူးပာ်ဖှိၣ်စူးပာ်ဃာ်ကီးဝဲဒၣ်က့နီၤ တၢ်တဲလၢဖိၣ်ဃဲတဂၤန့ၣ်. ဒီးတနံၤတခီန့ၣ် ဖိၣ်ဃဲတဂၤန့ၣ်နီၤ, အဝဲဒၣ်န့ၣ်ပှၤမၢဝဲဒၣ်လၢကဘၣ်လဲၤကွၢ်န့ၢ်ပှၤကျီကွၢ်န့ၢ်ပှၤပနၢ် ဒီးဖဲန့ၣ်ဘျီဒီးဖိၣ်ဃဲန့ၣ် တညီနုၢ်အသိးန့ၣ် ပှၤမၢအီၤဒီးမၤဝဲလီၤနီၤ. ဝံထီၣ်ဒီးချံကွးတခိၣ်တဲဝဲ, ဒီးဃဲဖိတဘ့ၣ်န့ၣ်လဲၤလီၤဝဲဒၣ်လၢပှၤကျီပှၤပနၢ် လၢပှၤဘုၣ်ဝဲဒ်သိးလၢ စ့ပူၤပျီပူၤလၢထံကျိမိၢ်ပှၢ်ဖိအနံၤသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဘၣ်ဃးဝဲဒၣ်လၢ ကၠီဖိၣ်ဃဲန့ၣ် လဲၤကွၢ်န့ၢ်ပှၤကျီလဲၤကွၢ်န့ၢ်ပှၤပနၢ်နီၤ. ပှၤဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ်နီၤ, ကွၢ်ကၠူၣ်လၢတၢ်ကပၤန့ၣ် ထံၣ်ဝဲဒၣ်ပှၤခံဂၤနီၤ. ပှၤခံဂၤန့ၣ် ပှၤကွၢ်ဟုၣ်ဝဲဒၣ်လၢကၠီဖိၣ်ဃဲန့ၣ်တဘျးတဘျးဘျီန့ၣ်နီၤ, တသီၣ်တသဲဘၣ်နၤ. ကွၢ်ဟုၣ်တၢ်တဘျးတဘျးဒီး ကၠီဖိၣ်ဃဲဒီးကွၢ်ဒီး ပှၤကွၢ်ဃီၤတဘျးတဘျး, ဘျီဒီးအဝဲန့ၣ်ကွၢ်ဆၢဂ့ၤပှၤညီတဘျးတဘျးအံၤဘျီန့ၣ်နီၤ, ပှၤခံဂၤန့ၣ်နီၤ, အိၣ်လၢသ့ၣ်ကဒုလၢန့ၣ် တကၠိဖိန့ၣ် လီၤမၢ်ဝဲတဂၤလီၤ. တုၤမ့ၢ်လၢလီၤမၢ်ဝဲတဂၤဘျီန့ၣ်နီၤ, လဲၤက့ၤဖဲလဲၣ် လဲၤက့ၤဖဲလဲၣ်န့ၣ်ဒုး ပှၤဘၣ်ဃးလၢကၠီဖိၣ်ဃဲန့ၣ် တထံၣ်ဝဲလၢၤဘၣ်နီၤ. ဒီးဘၣ်ဃးလၢကၠီဖိၣ်ဃဲန့ၣ် လဲၤကွၢ်န့ၢ်ပှၤကျီ လဲၤကွၢ်န့ၢ်ပှၤပနၢ်တၢ်နံၤညါအံၤန့ၣ်နီၤ, ဘၣ်ဃးလၢပနၢ်န့ၣ် အိၣ်ဝဲဒၣ် 17 ဒု, ပနၢ် 17 ဒုန့ၣ်ဒီး အမိၢ်ပှၢ်ဒီးအဖါဒီးအဖိပိာ်ပျိၢ်ဖိထီၣ်ဒီးအဖိဆံး ဒီးအိၣ်ဖျဲၣ်လီၤသီန့ၣ် ခဲလၢာ်ခဲဆ့န့ၣ် အိၣ်ဝဲ 17 ဒု တဲဝဲဒၣ်. ဖဲန့ၣ်တကၠိဖိဘျီန့ၣ်နီၤ ပှၤဘၣ်ဃးလၢကၠီဖိၣ်ဃဲန့ၣ် အိၣ်ဖဲန့ၣ်တပျၢ်ဖိန့ၣ် ဒီးကွၢ်န့ၢ်ဒီးပှၤကျီကွၢ်န့ၢ်ဒီးပှၤပနၢ်ဒီးမ့ၢ်ကျီပနၢ်ကျါဒီးလဲၤက့ၤဖဲလဲၣ်တနီၤနီၤန့ၣ် လီၤမၢ်ဝဲလီၤ. ဒီး 17 ဒုန့ၣ် တဲဝဲဒၣ် ကျီပနၢ်သ့ၣ်တဖၣ်န့ၣ် လီၤမၢ်ဝဲနွံဒုတဘျီဃီ တဲဝဲဒၣ်အမိၢ်ပှၢ်ဒီးအဖိန့ၣ် ဖဲဘျီကၠီဖိၣ်ဃဲန့ၣ် လူၤဃုကျီလူၤဃုဝဲပနၢ်လီၤ. ဘျီန့ၣ် ကျီပနၢ်ကျါဒီးအိၣ်ဖဲမဲာ်သၣ်ချံပူၤလီၤဒီးတၢ်အံၤ လဲၤလီၤလုၢ်ထံဖဲဒီးအီၣ်ဆၣ်ဖဲပျီပူၤဖဲဒီးလီၤမၢ်ဝဲဒီးဒ်လဲၣ်နၤ. ပှၤမ့ၢ်ကျီပနၢ်မ့ၢ်လီၤမၢ်ညီနွံဒုဒုန့ၣ် က့ၤကလၢသဝီပူၤဒုန့ၣ် တညီလၢၤဘၣ်. မ့ၢ်က့ၤဒုကဘၣ်တၢ်ကမၣ်ဒီး ပှၤကမၤသံဝဲယၤလီၤ. တဘျီညါန့ၣ် လၢတၢ်ကိၢ်တၢ်ဂီၤတၢ်ကီတၢ်ခဲပူၤန့ၣ် ကၠီဖိၣ်ဃဲန့ၣ်နီၤ ဆိကမိၣ်ဆံးလီၤသးလီၤ တဘျီညါန့ၣ်. ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ ဃုဝဲဒၣ်ဘၣ်ဃးလၢကျီပနၢ်လီၤမၢ်ဒ်န့ၣ် ကျီပနၢ်လီၤမၢ်နွံဒုန့ၣ်န့ၣ် လီၤမၢ်ဘျီန့ၣ်နီၤ ကၠီဖိၣ်ဃဲလူၤဃုဒီး တဟါဒီတနံၤညါ တဲဝဲဒၣ်. တုၤမ့ၢ်လၢမုၢ်ခံးလီၤလံန့ၣ်နီၤ ကၠီဖိၣ်ဃဲတဃုတဘၣ်လၢၤဘၣ်. ပှၤဖဲဘျီကၠီဖိၣ်ဃဲန့ၣ် က့ၤဝဲဒၣ်ဆူသဝီပူၤလီၤနီၤ. က့ၤမ့ၢ်တုၤလၢသဝီဘျီန့ၣ် က့ၤဝဲဒၣ်လၢပှၤပနၢ်ကစၢ်အအိၣ်န့ၣ် တဲဝဲဒၣ်ဒ်အံၤနီၤ, မုၢ်ဂၤဖါတံၢ်ဧၢ, ဝံသးစူၤလီၤ, တဘျီညါဒုးနကျီနပနၢ်န့ၣ် လီၤမၢ်ဝဲဒၣ်နွံဒုတဘျီဃီညါ, ဒီးအဃိန့ၣ်ဒုးဒီး တၢ်ကီတၢ်ခဲတၢ်ကိၢ်တၢ်ဂီၤဘၣ်ယၤလီၤ. ယဂုာ်ကျဲးစၢးဃုနာ်က့န့ၣ်နီၤ ယဃုက့ၤတဘၣ်လၢၤဘၣ်. ဘၣ်ဆၣ်သနာ်က့ ခဲမုၢ်ဆ့ၣ်ဒီး ယကလဲၤဃုကဒါက့ၤဒံးနီၤ. ပှၤမ့ၢ်ဘၣ်ဃးလၢကျီၢ်ပနၢ်ကစၢ်တဖၣ်န့ၣ်ဒုးနီၤ သူၣ်တမုာ်သးတမုာ်က့ဘၣ်နီၤ. ဒီးလၢအဝဲသ့ၣ်အသူၣ်သးန့ၣ်ဒုး ပှၤနၤ တၢ်ကိၢ်တၢ်ဂီၤဟဲထီၣ်ယံာ်လီၤ. တဘျီန့ၣ်ဒီးတဲဝဲဒၣ်ဖိၣ်ဃဲန့ၣ် ဖိၣ်ဃဲဧၢနီၤ မၤတဘၣ်ဘၣ်. ခဲမုၢ်ဆ့ၣ်န့ၣ်ဒုးလဲၤဃုကဒါက့ၤနီၤ. တၢ်တနံၤညါဒုးတဲနၤဒံးအဂုၤအဂၤဒုး တဲနၤတဘၣ်တဲနၤတသ့ဒံးဘၣ်. ခဲမုၢ်ဆ့ၣ်န့ၣ်လဲၤဃုကဒါက့ၤ ဟ့ၣ်နၤတၢ်ဆၢကတီၢ်တနွံတီၢ်ပူၤလီၤနီၤ. တနွံတီၢ်ပူၤနဃုက့ၤကျီၢ်ဃုက့ၤပနၢ်သ့ၣ်တဖၣ်မ့ၢ်တဘၣ်လၢၤဘၣ်ဒုးန့ၣ်နီၤ ပကဟ့ၣ်နၤတၢ်ကမၣ်ဒီး ပကစံၣ်ညီၣ်နၤ ဒ်သဝီသူၣ်က့သးပှၢ်သ့ၣ်တဖၣ် သဝီသးပှၢ်ဖဲန့ၣ် အတၢ်သိၣ်တၢ်သီအတၢ်စံၣ်ညီၣ်အသိးန့ၣ်ဒုး နကဘၣ်တူၢ်လီၤ ဖိၣ်ဃဲဧၢဝဲဒုး ပမၤစၢၤနၤတဘၣ်ဘၣ်. တၢ်လၢတၢ်သိၣ်တၢ်သီန့ၣ် ထဲလွံၢ်ဖျ့ဘိ လွံၢ်ဖျ့ဖိတဘိဒၣ်လဲာ်န့ၣ် နခီပတာအီၤတန့ၢ်ဘၣ်နီၤ. ပှၤဖဲန့ၣ်ဘျီဒုး ကၠီဖိၣ်ဃဲန့ၣ်ဒုးဒွးလၢ တဘၣ်နီတမံၤဘၣ် ဃုက့ၤမ့ၢ်တဘၣ်လၢၤယဘၣ်ဒီး ဘၣ်တူၢ်ဒီးဘၣ်တူၢ်ဝဲန့ၣ် တဘၣ်ကိၢ်ဘၣ်ဂီၤလၢၤယဘၣ်. တၢ်အံၤဒုးမ့ၢ်ဘၣ်ကိၢ်ဘၣ်ဂီၤနာ်က့ဒီး မ့ၢ်ဘၣ်တူၢ်ဒီး မ့ၢ်ဘၣ်တူၢ်လၢတၢ်ကမၣ်န့ၣ် ကိညၢ်ဒိၣ်န့ၣ် ဒ်လူၤဃုက့ၤပှၤကျီၢ်ပှၤပနၢ်လၢဃုတဘၣ်ဘၣ်တခါဒံး ဆိကမိၣ်ဝဲဃဲဃဲန့ၣ်နီၤ. ဒီးတၢ်ကိၢ်တၢ်ဂီၤဘၣ်လီၤ ဖိၣ်ဃဲတဂၤအံၤန့ၣ် ဒီနံၤန့ၣ်တအီၣ်မ့ၤလၢၤဘၣ်. တဘျီန့ၣ်ဒုးအီထံဒီးတဝံၣ်လၢၤဘၣ်နီၤ. ဝၢ်လီၤဆူထံကျိနံၤန့ၣ် ဟးဃုကျီၢ်ဃုပနၢ်န့ၣ်တထံၣ်လၢၤဘၣ်. ဝၢ်ထီၣ်ဆူခိခိၣ်ပှၢ်ကျါ ဖဲအဘူးဖဲတၢ်လီၢ်တခွ့တခီနာ်က့န့ၣ် ဃုဝဲတဘၣ်လၢၤဘၣ်နီၤ. တုၤမ့ၢ်လၢကၠီဖိၣ်ဃဲတဂၤဃုဝဲဒၣ်ပှၤကျီၢ်ပှၤပနၢ်တဘၣ်လၢၤဘၣ်ဘျီန့ၣ်နီၤ ပှၤ ဘၣ်ဃးလၢကျီၢ်ပနၢ်ကစၢ်န့ၣ်ဒုး လဲၤတဲကၠီၤဝဲဒၣ်လၢသဝီသးပှၢ်လံ တဘျီညါန့ၣ် တုၤမ့ၢ်လၢလဲၤတဲကၠီၤသဝီသးပှၢ်န့ၣ်ဘျီဒီး သဝီသးပှၢ်နာ်က့ဒ်တၢ်သိၣ်တၢ်သီအိၣ်အသိးန့ၣ်ဒီး ကိးအိၣ်ဖှိၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်လီၤ. တုၤမ့ၢ်လၢကိးအိၣ်ဖှိၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်ဘျီန့ၣ် အဝဲဒၣ်န့ၣ်ဒုး မ့ၢ်ဘၣ်တဲဝဲဒၣ်လၢ ဘၣ်ဃးဝဲဒၣ်လၢကၠီဖိၣ်ဃဲန့ၣ်နီၤ. တုၤမ့ၢ်လၢဒူဖိသဝီဖိသ့ၣ်တဖၣ်ဒီး သဝီသးပှၢ်သ့ၣ်တဖၣ်ကိးအိၣ်ဖှိၣ်လိာ်သးဘျီန့ၣ် အဝဲဒၣ်န့ၣ်ဒုးန့ၣ်နီၤ ပှၤတဲအီၤဒ်အံၤနီၤ, နအိၣ်လၢသဝီတဖျၢၣ်အပူၤဒုးတသ့လၢၤဘၣ်. နအဲၣ်ဒိးတူၢ်တၢ်ဖှီၣ် နအဲၣ်ဒိးတူၢ်တၢ်ဆါ နအဲၣ်ဒိးတူၢ်တၢ်ကိၢ်တၢ်ဂီၤဒ်လဲၣ်န့ၣ်န့ၣ်, ဘၣ်ဃးလၢသဝီပူၤဒုး ပတဒုးတူၢ်နၤဘၣ်. ဘၣ်မနုၤဃိလဲၣ် နဲဒၣ်န့ၣ် နကဲဖိၣ်ဃဲအံၤလီၤ. ဘၣ်ဆၣ်ထဲတမံၤလၢနအိၣ်ဖဲဝဲဒၣ်ဖဲသဝီပူၤန့ၣ် နအိၣ်တသ့လၢၤဘၣ်. နကဘၣ်ဟးထီၣ်ဝဲလၢသဝီတဖျၢၣ်အချၢဃံလီၤ. ပှၤမ့ၢ်ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ ကၢထီၣ်ခံဘျီန့ၣ်ဒီး မဲာ်ထံလီၤညီတစဲးဖိက့နီၤ ဖဲန့ၣ်ဘျီ ပှၤကၠီဖိၣ်ဃဲဟးထီၣ်ဃဲလၢတကၠီဖိၣ်ဃဲတချုးဟးထီၣ်ဒံးဘၣ်န့ၣ်နီၤ, ဖဲသဝီပူၤန့ၣ်နီၤ, ပှၤမံၤလၢ ကၠီၤခုၣ်ဒ့ စီၤခုၣ်ဒ့န့ၣ်အိၣ်တဂၤနီၤ. စီၤခုၣ်ဒ့ စီၤခုၣ်ဒ့ ကွၢ်ဖိၣ်ဃဲန့ၣ် နံၤညါခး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 န့ၣ်နီၤ, တဲဝဲဒၣ်ဒ်လဲၣ်န့ၣ်, စီၤခုၣ်ဒ့န့ၣ် ကွၢ်ဃီၤကၠီဖိၣ်ဃဲမဲာ်န့ၣ် တဲဝဲဒၣ်ဒ်အံၤနီၤ, ဘၣ်ပိာ်လဲၣ် ခီဖျိလၢနဟးဟုၣ်ပှၤပနၢ်, နဟးဟုၣ်ပှၤကျီၢ်ပှၤပနၢ်ဒီး နဆါအီၣ်ဟုၣ်ပူၤကွံာ်ပှၤကျီၢ်ပှၤပနၢ်အဃိန့ၣ်န့ၣ်နီၤ, အဝဲဒၣ်န့ၣ်ဒုး နကဘၣ်ဟးထီၣ်ဝဲဆူသဝီပူၤလီၤနီၤ. အဃိန့ၣ်ဒုး နကျဲဒီးနကစၢ်န့ၣ် နလဲၤဒၣ်န့ၣ်မုာ်မုာ်န့ၣ် ပှၤနံၤဒီးလံ, ခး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 ဖဲန့ၣ်တပျၢ်ဖိလီၤန့ၣ်, ကၠီဖိၣ်ဃဲကွၢ်ဒီးဝဲစီၤခုၣ်ဒ့တဂၤဒီးလီၤဆီလဲၣ်နီၤ. ယအိၣ်နၤလၢသဝီဖဲပူၤဒီး ယဒိၣ်ထီၣ်နၤတဖှဲးဃီတတီၤဃီ, ဒိၣ်ထီၣ်ပှၢ်ညီတသဝီဃီဒီး နၤတဂၤနတသူၣ်ကညီၤသးကညီၤနီတစဲးလၢ နနံၤဘၣ်တၢ်ဃီယၤ နတဲဆူနတဲဆါတၢ်ဃီယၤလဲၣ်နၤ. ဖဲန့ၣ်ဘျီန့ၣ် ပှၤဘၣ်ဃးလၢကၠီဖိၣ်ဃဲဒီးတပိၢ်အါတတဲအါလၢၤဘၣ်, ဒ်ပှၤနီၢ်ဟးထီၣ်လၢသဝီဘျီန့ၣ် ဒ်သိးတၢ်သိၣ်တၢ်သီအသိးန့ၣ် ဒီးအဝဲလဲၤလီၤ. လဲၤတဲဝဲဒၣ်, လဲၤဆူပှၢ်ပူၤန့ၣ်, ကလဲၤဆူပှၤသဝီဂၤန့ၣ်နီၤ လဲၤအိၣ်ဝဲတန့ၢ်ဘၣ်. ကၠီဖိၣ်ဃဲန့ၣ်လဲၤလီၤ, ဘျီလဲၤထီၣ်ဆူပှၢ်ပူၤန့ၣ် လဲၤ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 ထီၣ်ကစၢၢ်လီၤကလိၢ်, ဒွးဒီးသံလီၤ, တဘျီန့ၣ် ဟးသံလီၤဝဲသးလီၤနၤ. ဖဲန့ၣ်ကၠီဖိၣ်ဃဲန့ၣ်လဲၤ, လဲၤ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 တုၤလၢ ပှၢ်ဖးယီၢ်ဒီး တဲဝဲဒၣ်ပှၢ်တဘ့ၣ်န့ၣ် ဒုးယီၢ်ထဲလဲၣ်ယီၢ်ထဲလီၢ်ဒီး တသ့ၣ်ညါယံၤဘၣ်, ပှၢ်ဖးဒိၣ်ဖးသံတဘ့ၣ်အပူၤန့ၣ် ကၠီဖိၣ်ဃဲန့ၣ် လဲၤဆ့ၣ်နီၤဃဲကနၤလၢသ့ၣ်ထူၣ်ဖီၣ်ထံးန့ၣ် ဆ့ၣ်နီၤလီၤဘှံးလီၤတီၤလီၤ. မံနီၤအိၣ်ဃိဒိဃဲကနၤန့ၣ် မံနီၤအိၣ်ဃိဒိတပျၢ်ဖိဘျီန့ၣ်နီၤ, ဘၣ်ဃးလၢတိၤတြီၤပူၤန့ၣ် တၢ်သီၣ်ဃီၤဃာ်ဃီၤဃာ်နၤလၢသ့ၣ်လၢအုၣ်ကျါန့ၣ်, တၢ်သီၣ်ဃီၤဃာ်ဃီၤဃာ်လၢကၠီဖိၣ်ဃဲန့ၣ် ကွၢ်စူၣ်လီၤဃဲ ကၠီဖိၣ်ဃဲကွၢ်စူၣ်လီၤလၢ တိၤတြီၤပူၤလၢတၢ်သီၣ်ဃီၤဃာ်ဃီၤဃာ်န့ၣ်, ပှၤထံၣ်လၢ ဖုသးပှၢ်တဂၤ တဲဝဲဒၣ်, ဖု ဟုသးပှၢ်တၢ်န့ၣ် တဝံၣ်ဝဲဒၣ်ဒီးသ့ၣ်ဖိတထူၣ်ဖိနၤတဲဝဲ တဝံၣ်ဝဲဒၣ်ဒီးသ့ၣ်ဖိတထူၣ်န့ၣ် ဖးဃၢညါနၤ. ဖဲန့ၣ် ကၠီဖီၣ်ဃဲကွၢ်ကၠူၣ်ဃဲၤဖုသးပှၢ်တၢ်ဒီး တွံၢ်ဒီးသ့ၣ်ဖိတထူၣ်ဒီး ကမၤမတၤလဲၣ် တၢ်အံၤတွံၢ်ဝဲလဲၤလိာ်နၤ. တွံၢ်ဝဲန့ၢ်န့ၢ်တန့ၢ်န့ၢ် န့ၢ်န့ၢ်တန့ၢ်န့ၢ် တွံၢ်ဝဲဒၣ်ကမျီဒီး ကၠီဖီၣ်ဃဲန့ၣ် ကွၢ်သူၣ်ကညီၤသးကညီၤဝဲ. ဖဲန့ၣ်ကၠီဖီၣ်ဃဲန့ၣ်နီၤ ကၢထီၣ်ခံန့ၣ် ဝံထီၣ်ဒီးထၢၣ်ဃးသံဖိတဖျၢၣ်န့ၣ် လဲၤလီၤဝဲဒၣ်ဆူဖုသးပှၢ်တၢ်န့ၣ်အိၣ်န့ၣ် တုၤမ့ၢ်လဲၤလီၤလၢဖုသးပှၢ်တၢ်န့ၣ်အိၣ်ဘျီန့ၣ်နီၤ, ဖုသးပှၢ်တၢ်န့ၣ်ဒုး ကွၢ်ဃီၤတဘျီလီၤန့ၣ် ဖုသးပှၢ်န့ၣ်တတဲတၢ်ဒီးဘၣ်နီၤ. ဖဲန့ၣ်ကၠီဖီၣ်ဃဲန့ၣ်နီၤ တဲဘၣ်ဝဲဒၣ်ဖုသးပှၢ်န့ၣ်ဒ်အံၤနီၤ, ဖုသးပှၢ်ဧၢနီၤ, ယကယီၤန့ၢ်နၤ, ယယီၤန့ၢ်ဒၣ်ဟီ ဘၣ်ဃးလၢသ့ၣ်ဖိတထူၣ်အံၤလီၤဒုးန့ၣ် တလိၣ်ကိၢ်လိၣ်ဂီၤဘၣ် ယကယီၤန့ၢ်နၤနီၤ. ဖဲမးန့ၣ်နီၤ ကၠီဖီၣ်ဃဲန့ၣ် ယီၤထီၣ်ဝဲဒၣ်သ့ၣ်ဖိတထူၣ်န့ၣ်ဘျီန့ၣ် ပိာ်ဝဲဒၣ်ဖုသးပှၢ်ခံန့ၣ် ဖုသးပှၢ်န့ၣ်ဒုးတတဲတၢ်ဒီးနီတမံၤဒံးဘၣ်နၤ. ဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢကၠီဖီၣ်ဃဲန့ၣ် ယီၤထီၣ်သ့ၣ်ဖိတထူၣ်ဘျီန့ၣ် ပိာ်ဝဲဒၣ်ဖုသးပှၢ်န့ၣ်ခံန့ၣ် ဖုသးပှၢ်တၢ်န့ၣ်နီၤ လဲၤဃီၤဆူတၢ်မုၢ်တၢ်ကပီၤတၢ်ကပၤန့ၣ် တထံၣ်ကျဲတထံၣ်ကပိၤဘၣ် ကျဲတအိၣ်ဘၣ်နၤ. လဲၤဆူတၢ်ခဲကျါပျံၤမုၢ်သီထိကျါန့ၣ် ပှၤဝၢ်ဃီၤဆူလၢၢ်သူလၢၢ်ဂီၤလ့သူလ့ဂီၤတဝဲ, ဘၣ်ဃးလၢတၢ်မုၢ်တၢ်ဆူၣ်မဲန့ၣ်န့ၣ် ဂ့ၢ်သူဂ့ၢ်ဂီၤကျါန့ၣ် ကွၢ်ဃီၤလၢတၢ်ကပီၤကပၤန့ၣ် ဒီဒူၣ်ဒီထၢဒီး အဆူၣ်အဒံးန့ၣ် လီၤဒီဒူၣ်ဖဲန့ၣ်ဘျီဒီး ကၠီဖီၣ်ဃဲန့ၣ်ကွၢ်တၢ်ဖုသးပှၢ်တၢ်ဒီး လဲၤဃီၤညီဆူတၢ်ကပၤဒီယုၢ်ယၤလဲၣ်နၤတၢ်အံၤ. ဖဲဘျီန့ၣ်နီၤ ဖုသးပှၢ်န့ၣ်ဒုး ဟးစၢၤဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် ယီၤဒီးသ့ၣ်ဖိတထူၣ်န့ၣ် လဲၤဃီၤဆူတၢ်ကပၤဘျီ လီၤဆူထံဖိကျိနံၤဘျီဘျီ ထီၣ်ဆူလၢၢ်ကပၤလ့ကပၤဘျီ တဲဝဲဒၣ်လဲၤညီဝဲဒၣ်နွံလူၢ်နွံကွၢ်န့ၣ် ဖီၣ်ဃဲန့ၣ် တုၤမ့ၢ်လၢလဲၤညီဝဲဒၣ်နွံလူၢ်နွံကွၢ်ပှဲၤထီၣ်ဘျီန့ၣ် ပှၤဖုသးပှၢ်န့ၣ်ကွၢ်လီၤဝဲဒၣ်ဆူကၠီဖီၣ်ဃဲအိၣ်န့ၣ် တဲဝဲဒၣ်ဒ်အံၤနီၤ, လံၤဖိဧၢ, နသူၣ်ဂ့ၤနသးဝါညါလဲၣ်. တုၤမ့ၢ်လၢဖုသးပှၢ်န့ၣ်ကွၢ်လီၤကၠီဖီၣ်ဃဲမ့ၢ်တဲဝဲဒၣ်လံၤဖိဧၢ, နသူၣ်ဂ့ၤသးဝါညါလဲၣ်ဘျီန့ၣ်နီၤ, ပှၤကၠီဖီၣ်ဃဲန့ၣ်ဒုးတဘျီန့ၣ် ကွၢ်ထီၣ်ဖုဒီးန့ၣ်မ့ၢ်တဲဝဲဒၣ်ဖုဧၢနီၤ, သ့ၣ်ညါဘၣ်, သူၣ်ဂ့ၤသးဝါဒုးသ့ၣ်ညါဘၣ်နၤ, ဒီးဒ်သိး ယကွၢ်ဒီးယသးကညီၤနၤ လၢနယီၤသ့ၣ်တထူၣ်ဒုးနယီၤတန့ၢ်ဘၣ်, အဃိန့ၣ်ဒုးဒီး အဝဲ တၢ်လံၤခွါယီၤစၢၤနၤလီၤ. ဖဲဖုသးပှၢ်န့ၣ်တဲအီၤဒ်အံၤနီၤ, လံၤခွါဧၢ, တဘျီဒုးဟဲတုၤလၢဖုတၢ်လီၢ်လံနီၤ. ဖဲန့ၣ်ဘျီန့ၣ်နီၤ, ပှၤဘၣ်ဃးလၢကၠီဖီၣ်ဃဲန့ၣ်ကွၢ်ဃီၤလၢန့ၣ်ကစၢၢ်လၢန့ၣ်တကပၤန့ၣ်နီၤ, ပှၤကစၢၢ်လီၤလၢလၢခီတကပၤန့ၣ်ဒုး နကွၢ်တၢ်ပရၢကနၤန့ၣ် နကွၢ်လီၤဖးန့ၣ် ထိၣ်ဖိလံၣ်ဖိထိၣ်ကိးန့ၣ် ယူၤညါလၢကစၢၢ်ခါလၢန့ၣ် တဘ့ၣ်တဘ့ၣ်ကိးညါတဘ့ၣ်ဒိၣ်တဘ့ၣ်ဒိၣ်န့ၣ်, ဒီးတၢ်ကသံထီၣ်ညါန့ၣ် နကွၢ်န့ၣ်ဂ့ၤဒိၣ်မးလီၤ. ထံၣ်လီၤဆူပျၢ်ဖဲန့ၣ် တဆူန့ၣ်ဖးထီ တဲဝဲဒၣ်. ဖဲန့ၣ်ကၠီဖီၣ်ဃဲန့ၣ်နီၤ, ပှၤကွၢ်လီၤညါတဲဝဲဒၣ်ဖဲတၢ်လီၢ်တၢ်ကျဲဖဲ ဖုသးပှၢ်တၢ်န့ၣ်အိၣ်တၢ်လီၢ်န့ၣ် တဲဝဲဒၣ်ပှၤ ထိၣ်ဖိလံၣ်ဖိလံၣ်ဘီဖိဧါ ဆီမံၤဖိဧါ တဲဝဲဒၣ်ဟဲဝဲပျီ ဟဲမၤပျီန့ၢ်ဝဲဒၣ်ဘၣ်ဃးလၢဖုသးပှၢ်တၢ်န့ၣ်တၢ်လီၢ်န့ၣ်လီၤ. ပှၤဖဲမ့ၢ်ကၠီဖီၣ်ဃဲန့ၣ်ဒုးကွၢ်ဖးညါန့ၣ် တဲဝဲဒၣ်ထံၣ်ဘၣ်ထိၣ်ဖိလံၣ်ဖိ ထံၣ်ဘၣ်ဝဲဒၣ်လၢဆီမံၤထိၣ်ဂ့ၤ ထံၣ်ဘၣ်ဝဲဒၣ်လၢလံၣ်ဖိသ့ၣ်တဖၣ်န့ၣ်နီၤ ဒီဒူၣ်ဒီထၢဝဲဒၣ်တၢ်ဖဲတၢ်လီၢ်တတီၤန့ၣ်ဘျီန့ၣ်န့ၣ် ကၠီဖီၣ်ဃဲန့ၣ်ကွၢ်ထီၣ်ဖုသးပှၢ်န့ၣ်မ့ၢ်တဲဝဲဖုနီၤ, ဒီးတၢ်လီၢ်တၢ်ကျဲတတီၤဒီး ဆၣ်ဖိကီၢ်ဖိရၤလဲၣ်နီၤ, မ့ၢ်နတမၤအီၣ်မၤအီဘၣ် မ့ၢ်နတအီၣ်ဘၣ်နီၤ. ပှၤဖုသးပှၢ်တၢ်န့ၣ် ကွၢ်လီၤဝဲဒၣ်ကၠီဖီၣ်ဃဲမ့ၢ်တဲဝဲဒၣ်လံၤခွါဧၢနီၤ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဖုဝဲဒုး ဖုတအီၣ်ဘၣ်နီၤ, ဖုဝဲဒုး ဖုအီၣ်လီၤတၢ်သူတၢ်သးလီၤ. ကိးမုၢ်နံၤ ကိးမုၢ်နံၤန့ၣ် ဆၣ်ဖိကီၢ်ဖိဒံးအမ့ၢ်လံၣ်ဘီဧါ, ဘၣ်ဃးလၢဆၣ်ဖိကီၢ်ဖိဒံး သိးတၢ်ဂုၤတၢ်ဂၤသ့ၣ်တဖၣ်န့ၣ် ဟဲကၠီန့ၢ်ဖုတၢ်အီၣ်တၢ်အီသ့ၣ်တဖၣ်တနံၤဂီၢ်တနံၤဂီၢ်န့ၣ်လီၤနီၤ. ဘၣ်ဆၣ်သ့ၣ်တထူၣ်ဖဲနဟဲက့ၤယီၤတထူၣ်န့ၣ်န့ၣ် ကဲဝဲဒၣ်သ့ၣ်တထူၣ်လၢ နအီၣ်အသၣ်ဒီးနမူန့ၣ်လီၤ. နတအီၣ်မ့ၤဘၣ်နာ်က့န့ၣ် နကိးကဲတဲဝဲ, သ့ၣ်ဖိတထူၣ်န့ၣ် တမ့ၢ်သ့ၣ်ကလီကလးဘၣ်. လၢပှၢ်ပူၤ ပှၢ်နွံပှၢ်မ့ၢ်ဂ့ၤ, ကစၢၢ်နွံလူၢ်မ့ၢ်ဂ့ၤ, ဘၣ်ဃးလၢထံကီၢ်ဒီတဘ့ၣ်အပူၤန့ၣ်နီၤ, သ့ၣ်ဖိဝဲန့ၣ်အိၣ်တထူၣ်လီၤ. အဃိန့ၣ်န့ၣ် သ့ၣ်ဖိတထူၣ်န့ၣ် ပကသူၣ်လီၤဖုတဲ. ဒီးဖဲန့ၣ်ဘျီန့ၣ် တဲဝဲဒၣ် ဖုသးပှၢ်န့ၣ်နီၤ, ထုးထီၣ်ဝဲဒၣ်ဘၣ်ဃးလၢဃဲဖိတဘ့ၣ်လီၤန့ၣ် ခူၣ်လီၤဝဲဒၣ်တၢ်ပူၤလီၤနီၤ. တုၤမ့ၢ်လၢခူၣ်လီၤဝဲဒၣ်ပူၤလီၤန့ၣ် ကၠီဖီၣ်ဃဲန့ၣ်ကွၢ်ဃဲ ဃဲနီၤ ဖုသးပှၢ်တၢ်အံၤ စးထီၣ်လၢအခိၣ်တုၤလၢအခီၣ်နီၤ ဖုသးပှၢ်န့ၣ် ခိၣ်ဆူၣ်ဒုန့ၣ်ထီယုာ်ကနၤနီၤ. ဖဲဘျီန့ၣ်နီၤ ကၠီဖီၣ်ဃဲဒွးဖုသးပှၢ်တဂၤဒုနီၤ မ့ၢ် ပူၤအိၣ်ကီးနံၣ်ပှဲၤဆံအိၣ်ကီးနံၣ်ပှဲၤကယၤလံလဲၣ်, ဒီးခိၣ်သၣ်ဃံဆူၣ်မ့ၢ်တတ့ဝဲနီတဘျီဘၣ်, နမ့ၢ်တသ့ၣ်ညါသ့ခီယဘၣ်ဘျီဒီး ကၠီဖီၣ်ဃဲန့ၣ်လဲၤယီၤထီၣ်ဝဲဒၣ်သ့ၣ်ဖိတထူၣ်လီၤန့ၣ် ဟဲက့ၤဆီလီၤဝဲဒၣ်ဖဲဖုသးပှၢ်န့ၣ်ခူၣ်လီၤတၢ်ပူၤဖဲန့ၣ်လီၤ. ဒီးတကၠိဖိန့ၣ် တဲဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် လဲၤဒၢၣ်ဝဲဒၣ်ထံလီၤနၤ, ထံထီၣ်ပၢၢ်ဝဲဒၣ်ဖဲ ကစၢၢ်ဖးဒိၣ်တလူၢ်န့ၣ် အဒီခိၣ်ကပၤဝဲဒၣ်ဖဲတၢ်လီၢ်တတီၤ တဲဝဲဒၣ်ထံထီၣ်ပၢၢ်ဝဲန့ၣ်တပူၤနီၤ. ထံထီၣ်ပၢၢ်တပူၤန့ၣ်န့ၣ် ဆှံဂ့ၤမး, ကၠီဖီၣ်ဃဲန့ၣ် လဲၤအီထံတထံၣ်ဃီန့ၣ် သူၣ်တံၢ်သးတံၢ် သူၣ်ခုၣ်လီၤသးခုၣ်လီၤ တဲဝဲဒၣ်. ကၠီဖီၣ်ဃဲန့ၣ် လဲၤအီထံဖဲန့ၣ်ဝံၤဘျီန့ၣ်နီၤ, ဟဲက့ၤလူၤန့ၢ်ဝဲဒၣ်ဘၣ်ဃးလၢသ့ၣ်ဖိတထူၣ်န့ၣ်ထံန့ၣ် ခုမး ကၠီဖီၣ်ဃဲန့ၣ်. တုၤမ့ၢ်လၢလဲၤအိၣ်ဒီးဖုသးပှၢ်န့ၣ်တသီတသီန့ၣ်နီၤ, တသ့ၣ်ညါသးဝံၤသးလၢအမံၤလၢၤဘၣ်နၤ. ဖဲန့ၣ်ဘျီန့ၣ် ဖုသးပှၢ်န့ၣ်တဲအီၤဒ်နီၤ, လံၤဖိဧၢနီၤ, ဖုကတဲနၤနီၤ, နမ့ၢ်အဲၣ်ဒိးအီၣ်မ့ၤ အဲၣ်ဒိးအီထံန့ၣ် လဲၤလီၤဆူကစၢၢ်လၢအဝဲတကပၤန့ၣ်, နကလဲၤလီၤဖဲန့ၣ်န့ၣ်နီၤ, ဘၣ်ဃးလၢနကထံၣ်ဝဲဒၣ်ဘၣ်ဃးလၢဘုဘ့ၣ်ဟုသးန့ၣ်လီၤ. ဖဲန့ၣ်ကၠီဖီၣ်ဃဲန့ၣ် ကွၢ်ထီၣ်ဖုသးပှၢ်န့ၣ် တဲဝဲဖုနီၤ, ခဲခဲဒုး ယတအဲၣ်ဒိးသးဝံၤသးလၢမ့ၤဘၣ်, ဒ်သိးယအဲၣ်ဒိးအီၣ်တၢ်ဒ်သိးနၤလီၤနီၤ, ဘၣ်ဃးလၢတၢ်သူတၢ်သၣ်သ့ၣ်တဖၣ်န့ၣ်ဒုး မ့ၢ်အိၣ်ဒုးန့ၣ် ယကအီၣ်ပီနခံနီၤ. ဖဲလီၤကၠီဖီၣ်ဃဲနီၤ အိၣ်ဝဲဒၣ်ဒီးဖုသးပှၢ်န့ၣ် တနံၤတသီ, တနံၤတသီဘျီန့ၣ်နီၤ, ကၠီဖီၣ်ဃဲန့ၣ်နီၤ ကွၢ်ထီၣ်ဖုသးပှၢ်န့ၣ် မ့ၢ်တဲဝဲဖုနီၤ, ယဟဲအိၣ်ဒီးနၤဖဲဒုး အမုာ်တမုာ် ဘၣ်ဆၣ်နာ်က့ဒီး ယအဲၣ်ဒိးလဲၤဆူတၢ်လီၢ်လၢအဂုၤအဂၤဒံးနီၤ. ဖဲလီၤန့ၣ် ဖုသးပှၢ်န့ၣ်တဲအီၤဒ်နီၤ, လံၤဖိဧၢနီၤ, နမ့ၢ်အဲၣ်ဒိးလဲၤဆူတၢ်ဂုၤတၢ်ဂၤန့ၣ်နီၤ, ဒီးဖုတဲ နမ့ၢ်လိၣ်ဘၣ်ဖုတၢ်မၤစၢၤမ့ၢ်ဂ့ၤ, နမုၢ်တနံၤလၢ နမ့ၢ်ဘၣ်ကိၢ်ဘၣ်ဂီၤ နဘၣ်ကီဘၣ်ခဲ နမ့ၢ်လိၣ်ဘၣ်ဖုတၢ်မၤစၢၤတမံၤမံၤန့ၣ်နီၤ, သ့ၣ်နီၣ်ထီၣ်ဘၣ်ဖုဒီးဟဲက့ၤဆူဖုအိၣ်ဖဲန့ၣ်, ဘၣ်သ့ၣ်သ့ၣ်ဖုမၤစၢၤနၤမ့ၢ်သ့အလီၢ်န့ၣ် ဖုကမၤစၢၤနၤလီၤနီၤ. တၢ်လီၢ်ဝဲန့ၣ်နီၤ ဖုတဲ နမ့ၢ်တဟဲက့ၤ နမ့ၢ်တကိးထီၣ်ဘၣ်ဖုမံၤဘၣ်ဒုးန့ၣ်နီၤ, ဘၣ်သ့ၣ်နဟဲဃုတၢ်လီၢ်ဝဲန့ၣ်ဃုတဘၣ်ဘၣ်နီၤ, နကဘၣ်ကိးဖုမံၤဝံၤမး နကထံၣ်ကျဲဒီးနကဟဲကထီၣ်ဘၣ်ဆူဖုအိၣ်န့ၣ်လီၤနီၤ. ဖဲန့ၣ်ကၠီဖီၣ်ဃဲန့ၣ် တိၢ်နီၣ်ဃါဃဲ တဘျီညါန့ၣ်ဒုးန့ၣ် ကၠီဖီၣ်ဃဲန့ၣ်နီၤ, ဒ်မ့ၢ်ဖုသးပှၢ်တၢ်န့ၣ် တဲတဲတ့ၢ်ဃီကန့ၣ်အသိးန့ၣ်ဘျီဒီး အဝဲန့ၣ်တိၢ်နီၣ်ဃါဃဲနီၤ. တချုးလၢကလဲၤဝဲဒၣ်ဆူတၢ်လီၢ်လၢအဂၤဒံးဘၣ်န့ၣ် ဖုသးပှၢ်န့ၣ်တဲတဲဝဲဒၣ်ဖိၣ်ဃဲတၢ်န့ၣ်ဒ်အံၤနီၤ, လံၤခွါဧၢနီၤ, ဘၣ်ဃးလၢသ့ၣ်တထူၣ်လၢနသူၣ်လီၤဝဲန့ၣ်နီၤ, မုၢ်တနံၤန့ၣ် ဟဲက့ၤအီၣ်ဘၣ်အသးနီၤ, နမ့ၢ်တဟဲက့ၤအီၣ်အသးဘၣ်ဒုးန့ၣ်နီၤ အိၣ်လီၤဖုတဂၤဒုးဖုအီၣ်တလၢာ်ဘၣ်. ဘၣ်ဃးလၢသ့ၣ်သၣ်တခါအံၤန့ၣ်နီၤ, နမ့ၢ်ဘၣ်ကိၢ်ဘၣ်ဂီၤ နမ့ၢ်ဘၣ်ကီဘၣ်ခဲ နဘၣ်ဆိးဘၣ်ဆါတၢ်ဆူးတၢ်ဆါလၢ အိၣ်ဒီးနးနးနးကျ့ကျ့လၢ ပှၤဘှီတသ့ ပှၤဘှီတဘၣ်လၢၤဘၣ်, ပှၤယါတသ့ ပှၤယါတဘျါလၢၤဘၣ်န့ၣ်နီၤ, မ့ၢ်အီၣ်ဘၣ်သ့ၣ်ဝဲအံၤအသၣ်တဖျၢၣ်န့ၣ် မူထီၣ်က့ၤ ဒီးအတၢ်အိၣ်ဆူၣ်အိၣ်ချ့ဒီးအတၢ်ဆူးတၢ်ဆါန့ၣ် ဘျိၣ်က့ၤဘျါက့ၤလီၤ. ဖဲန့ၣ်ကၠီဖီၣ်ဃဲန့ၣ်ဒုး တိၢ်နီၣ်ဃာ်သ့ၣ်တထူၣ်န့ၣ်ဃဲကနၤန့ၣ်, ဖဲန့ၣ်ဘျီန့ၣ် ဒ်ဖုသးပှၢ်န့ၣ်တဲအီၤအသိးန့ၣ်နီၤ, လံၤခွါဧၢ, နမ့ၢ်ဟဲက့ၤတုၤဝဲဒၣ်ဖဲတၢ်လီၢ်ဝဲန့ၣ်နီၤ, နကဘၣ်ဒိဝဲဒၣ်ထါတဆၢ ဖုတဲ, နမ့ၢ်တဒိထါတဆၢဘၣ်န့ၣ်နီၤ, နတထံၣ်ကျဲနထံၣ်ကပိၤဘၣ်. ဒီးတၢ်လီၢ်တၢ်ကျဲဖဲန့ၣ်နီၤ, ဘၣ်ဃးဝဲဒၣ်လၢပှၤဟဲက့ၤမုၢ်တုၤန့ၣ် ကတုၤဝဲဒၣ်က့ၤမ့ၢ်ဒၣ် ကမ့ၢ်ဒၣ်နၤလီၤနီၤ. ဘၣ်ဃးလၢတၢ်လီၢ်ဝဲန့ၣ် ပှၤအဲၣ်ဒိးဟဲဝဲဒၣ်ပှၤကညီန့ၣ် လၢအကထိလၢအကလး ပှၤကထိလၢအကယၤလံ. ဘၣ်ဆၣ်သနာ်က့ ဟဲဝဲတန့ၢ် ဟဲဝဲတသ့ ဟဲဝဲတဖျိ ဟဲဝဲတဖျဲးနီတဂၤဘၣ်. လၢပှၤသီၣ်ပှၤကျါန့ၣ်နီၤ, ပှၤဟဲဖျိဟဲဖျဲး ဒီးပှၤတူၢ်ဆါသး ပှၤကိးတၢ်န့ၣ်န့ၣ်မ့ၢ်နၤလီၤနီၤ. အဃိန့ၣ်တၢ်လီၢ်ဝဲန့ၣ် နမ့ၢ်ဟဲက့ၤန့ၣ် နကဘၣ်ဒိဝဲဒၣ်ဒီးထါလီၤနီၤ. ထါတဖျၢၣ်န့ၣ်နီၤ နဘၣ်တိၢ်န့ၢ်အီၤဒ်အံၤန့ၣ်, နဒိမ့ၢ်တန့ၢ် နတိၢ်မ့ၢ်တန့ၢ် နဒိမ့ၢ်တဘၣ် နတိၢ်မ့ၢ်တန့ၢ်ဘၣ်ဒုးန့ၣ်နီၤ, နဟဲက့ၤဝဲဒၣ်ဖဲတၢ်လီၢ်ဝဲတသ့လၢၤဘၣ်နီၤ. ဒီးပှၤကၠီဖီၣ်ဃဲန့ၣ် ကွၢ်ထီၣ်ဖုသးပှၢ်န့ၣ် မ့ၢ်တဲဝဲဖုနီၤ, မ့ၢ်ကၢ်န့ၣ်ဒုး နထါတခါန့ၣ်ကၢ်လဲၣ်နီၤ. ဒီးထါတခါန့ၣ် ဖုတဲ တမ့ၢ်အကီယဘၣ် ဒီးတမ့ၢ်အညီယဘၣ် ဘၣ်သ့ၣ်န့ၣ် နသးပ့ၤနီၣ်ကန့ၢ် နာ်က့န့ၣ် နဘၣ်ရိးတိၢ်န့ၢ်အီၤဒ်အံၤန့ၣ်နီၤ. ဘၣ်ဃးလၢထါတခါန့ၣ် ထါန့ၣ်ထါယိယိလီၤ ဖုတဲ တဲဝဲဒၣ်ဒ်အံၤနီၤ, ကစၢၢ်ဒိၣ်လၢအလူၢ်ထီ, ကလိၣ်ဒိၣ်လၢအလူၢ်ထီ, ထိၣ်ခ့ယူၤ ထိၣ်ခ့လီၤတီၤ, ထိၣ်ကိးယူၤ ထိၣ်ကိးလီၤတီၤ, တၢ်တလီၤတီၤထိၣ်ကံၢ်ဘီ, ယူၤထီၣ်ဒီးသဲတပြီၢ်ဃီ, အဃိန့ၣ်ဒုးဖုတဲ နရိးဘၣ်လံဧါနၤ. ပှၤဖဲန့ၣ်ဘျီဒုး ကၠီဖီၣ်ဃဲတဲဝဲဒၣ်ဒ်နၤ ဖုဧၢ, နခါဒုးထီတလၢနၤဧၢ, ရိးတဘၣ်ဘၣ်. ပှၤဖုသးပှၢ်န့ၣ်တဲဒီးလံနၤ, ရိး, ဖုတဲ, ရိးဒီတဝီ, ဖုကရိးယဲဒၣ်နီၤ, ရိးဒီတဝီ, ရိးကယီကယီနီၤ. ဖဲလီၤန့ၣ် ပှၤကၠီဖိဃဲန့ၣ် ကွၢ်ထီၣ်လံန့ၣ် ဖု မ့ၢ်ကန့ၣ်တိၢ်ဒီးတဝီနၤ, တဘျီညါဒုန့ၣ် ဒုးတိၢ်န့ၢ်ကီးယၤက့ၤ ဖုဧၢနၤ, ဒ်သိးယတိၢ်န့ၢ်တၢ်ကန့ၢ်အညီန့ၣ် သိၣ်လိမၤလိယၤတကဲးနၤ. ဖဲန့ၣ်န့ၣ် ဖုသးပှၢ်န့ၣ် ဖီၣ်ထီၣ်ဝဲဒၣ်ဘၣ်ဃးလၢ ကၠီဖိဃဲအနၢ်န့ၣ်နီၤ, ခံကပၤဒဲးန့ၣ် ယူထီၣ်ညါဝဲဒၣ်ဆၢယုၢ်နၤန့ၣ်, ယူထီၣ်ညါမူနီၢ်န့ၣ် အူလီၤဝဲဒၣ်လၢဖုဘၣ်ဃးလၢ ဖုသးပှၢ်န့ၣ် အူလီၤဝဲဒၣ် အကလံၤဆူ ကၠီဖိဃဲတဂၤန့ၣ် အနၢ်ဟူဘျီန့ၣ်နီၤ, ကၠီဖိဃဲန့ၣ် ဒုးခိးကနၣ်ဃဲက့ၤလီၤ တဘျီန့ၣ်, တဘျီန့ၣ် ဖုကရိးန့ၢ်နၤ ဒီးဖုဆိကမိၣ်သးဒုး ဖုအီၤန့ၢ်နနၢ်ယါမူနီၢ်န့ၣ်ဒုး ကနုာ်လီၤဆူနခိၣ်နူာ်ပူၤဒီး ကနုာ်လီၤသူ ကနုာ်လီၤဆူနသူၣ်ပူၤသးပူၤဒုး ဆိကမိၣ်ဒုးန့ၣ် နတိၢ်ကန့ၢ်လီၤ. တဘျီန့ၣ်န့ၣ် ဖုသးပှၢ်န့ၣ် စးထီၣ်ရိးဒီးဝဲတဘျီလံ တဲဝဲဒၣ် ကစၢၢ်ခိၣ်လၢအလူၢ်ထီ, ကလိခိၣ်လၢအလူၢ်ထီ, ထိၣ်ခ့ယူၤထိၣ်ခ့လီၤတီၤ, ထိၣ်ကီၤယူၤထိၣ်ကီၤလီၤတီၤ, တၢ်တလီၤတီၤထိၣ်ကံၢ်ဘီ, ယူၤထီၣ်ဒီးသဲတပြီၣ်ဃီ. ပှၤဖဲဘျီန့ၣ်န့ၣ် တဲဝဲဒၣ်ကၠီဖိဃဲန့ၣ်ဒုးလၢအနၢ်ပူၤန့ၣ်န့ၣ် တၢ်နုာ်လီၤပှဲၤပှဲၤ, ဘၣ်ဃးလၢဖုသးပှၢ်တဂၤန့ၣ် ဟ့ၣ်အီၤထါဝဲန့ၣ်န့ၣ်, ဘၣ်ဃးဝဲန့ၣ် ကၠီဖိဃဲန့ၣ် ရိးဝဲဘၣ်လံ, တိၢ်နီၣ်ဝဲန့ၣ်တဘျီဃီ, တဘျီန့ၣ်န့ၣ် ဖဲန့ၣ်ဖုသးပှၢ်န့ၣ် ပ့းတံၢ်န့ၢ်ဝဲဒၣ်ဘၣ်ဃးလၢကၠီဖိဃဲအနၢ်ပူၤခံခီဒဲးဘျီန့ၣ်နီၤ, ဒဲတံၢ်လီၤဝဲဒၣ်ဘၣ်ဃးလၢကၠီဖိဃဲအနၢ်တကပၤတထံၣ် တဲဝဲဒၣ်ဒ်အံၤနီၤ, ဘၣ်ဃးလၢထါသ့ၣ်တဖၣ်အံၤ ဘၣ်ဃးလၢဖုဟ့ၣ်နၤထါတဘိအံၤန့ၣ် အိၣ်ဝဲဒၣ်လၢနနၢ်ပူၤနခိၣ်နူာ်ပူၤတက့ၢ်. ဒီးဖဲန့ၣ်ကၠီဖိဃဲန့ၣ် ရိးဝဲဒၣ်ဘၣ်ပြးပြးလီၤနၤ. ဖဲန့ၣ်ဝံၤဘျီန့ၣ်နီၤ ကၠီဖိဃဲဒုးကွၢ်ထီၣ်ဖုန့ၣ် မ့ၢ်တဲဖု မ့ၢ်ကန့ၣ်ဒုးန့ၣ်ဒီး မုၢ်တနံၤဖဲယမ့ၢ်လိၣ်ဘၣ်နတၢ်မၤစၢၤဒီး ယမ့ၢ်လိၣ်ဘၣ်တၢ်မၤစၢၤတမံၤမံၤန့ၣ်န့ၣ် ယကဟဲက့ၤလီၤ. ဒ်နအၢၣ်လီၤတ့ၢ်ယၤအသိးန့ၣ်ဒုး ယကဟဲက့ၤလီၤနီၤ. ဒီးဖဲန့ၣ်ဘျီန့ၣ် ကၠီဖိဃဲန့ၣ် ဒ်ဖုသးပှၢ်တဲအီၤအသိးန့ၣ်ဘျီန့ၣ်နီၤ အဝဲဒၣ်န့ၣ်န့ၣ် ဖုသးပှၢ်န့ၣ်က့ၤထီၣ်ဆူအဟံၣ်အဃီလၢ တဲဝဲဒၣ်ကစၢၢ်လူၢ်ဖးထီတလူၢ်န့ၣ်န့ၣ် အဒီခိၣ်န့ၣ် ဘၣ်ဃးလၢကၠီဖိဃဲဒုးဟဲက့ၤလီၤလီၤ. ဟဲက့ၤလီၤခါန့ၣ် ထံၣ်ကျဲက့ၤမးလီၤ တဲဝဲဒၣ်. ဒ်ဟဲက့ၤလီၤန့ၣ် ကျဲတဘိန့ၣ်ဒ့လီၤမး, ဒ်ဟဲက့ၤလီၤကျဲတဘိန့ၣ်ဒ့လီၤမး, ဟဲက့ၤလီၤ ဟဲက့ၤလီၤ ဟဲက့ၤလီၤဘျီန့ၣ် တထံၣ်ကျဲတထံၣ်ကပိၤလၢၤဘၣ် တဲဝဲဒၣ်. တဘျီညါန့ၣ်ဒုးကၠီဖိဃဲန့ၣ်နီၤ ကွၢ်လၢန့ၣ်တကပၤဒုး လ့သူလ့ဂီၤ နကွၢ်ဃီလၢန့ၣ်တကပၤဒုး တဲဝဲဒၣ်ဂ့ၢ်သူဂ့ၢ်ဂီၤ နကွၢ်န့ၣ်ထံကျိထံကွၢ်သ့ၣ်တဖၣ်န့ၣ် ထံဖိကျိသ့ၣ်တဖၣ်န့ၣ် လီၤဆူညါန့ၣ် တဲဝဲဒၣ်ထံကျိထံလီၤဆူန့ၣ် တဘိထီ တကပၤထီ ကၢကပၤလ့ကပၤ ဟဲက့ၤဒ်သိးလၢဟဲက့ၤထံၣ်ဘၣ်ကျဲဒ်သိးလၢဟဲဝဲဒၣ်လၢညါသိးန့ၣ်လီၤနီၤ. ပှၤကၠီဖိဃဲန့ၣ် ဟဲက့ၤ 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 ဟဲက့ၤဘျီန့ၣ် တဲဝဲဒၣ်ဟဲက့ၤလၢကျဲန့ၣ် ထံၣ်ဝဲဒၣ်လၢပှၤဟးခးဝဲဒၣ်ဖိတဂၤနၤ. ထံၣ်လၢပှၤဟးခးဝဲဒၣ်ဖိတဂၤဘျီန့ၣ် တိကိးလၢမိၤဆိတဂၤတဲဝဲ မိၤဆိတဂၤနာ်က့နီၤ ပှၤ အဝဲဒၣ်န့ၣ်ဒုးနီၤ မ့ၢ်ပှၤတဂၤလၢကူၣ်ဘၣ်ကူၣ်သ့မိၤဆိဖးဒိၣ်တဂၤလၢခးအီၣ်ညီနုၢ်ခးအီၣ်လံၤတၢ်လီၤ. အဃိန့ၣ်လၢ တုၤမ့ၢ်လၢထံၣ်ထီၣ်ဝဲဒၣ်ကၠီဖိဃဲဘျီန့ၣ် တဲဝဲဒၣ်ဒ်နီၤ ဖိဒိၣ်ခွါဧၢ နတၢ်အံၤ ဒီးနဟးတဂၤလၢ် ဒီးနကူနကၤဒီးညၣ်သံညၣ်ဖျ့ဘၣ်ဝဲဘၣ်သ့ဒီး နအီၣ်ဘၣ်မ့ၤအီၣ်ဘၣ်ထံလံဧါ ဒီးနခိၣ်ဆူၣ်ဖုရုတၢ်ဖုရုတၢ်အံၤဒုး ကၠီဖိဃဲဒၣ်န့ၣ် ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ် မ့ၢ်တံၢ်ဧၢ တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုးတဘျုးသီလံ. အဃိန့ၣ်ဒုးတသ့ၣ်ညါလၢၤဘၣ် တံၢ်ဧၢနီၤ မ့ၢ်ပှၤကူပှၤသဝီ မ့ၢ်ပှၤကူပှၤကညီအိၣ်က့ၤဖဲလဲၣ်ဖဲလဲၣ်မ့ၢ်ဒုး ယၤတဘၣ်လၢၤဘၣ်. ဖဲန့ၣ်ဘျီန့ၣ်နီၤ ဖုဘၣ်ဃးလၢဖါတံၢ်တဂၤန့ၣ်နီၤ မိၤဆိတဂၤန့ၣ် ကွၢ်လီၤကၠီဖိဃဲမ့ၢ်တဲဝဲဒၣ် မ့ၢ်ကန့ၣ် တၢ်ဖိဒိၣ်နီၤ ပိာ်ဝဲဒၣ်ဖါတံၢ်ခံ က့ၤပိာ်ဖါတံၢ်ခံဆူဖါတံၢ်အဟံၣ်န့ၣ် ဖဲန့ၣ်ဘျီန့ၣ် ကၠီဖိဃဲန့ၣ် ပိာ်ထီၣ်ဝဲဒၣ်ဖါတံၢ်မိၤဆိတဂၤန့ၣ်ခံလီၤ. ပိာ်ထီၣ်ဖါတံၢ်မိၤဆိတဂၤန့ၣ်ခံဘျီန့ၣ် လဲၤထီၣ်ကစၢၢ်လီၤကလိက့ၤဝဲဒၣ်တုၤလၢဖါတံၢ်မိၤဆိတဂၤန့ၣ်ဟံၣ်ဘျီန့ၣ်နီၤ ဖါတံၢ်တဂၤန့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢကၠီဖိဃဲန့ၣ်မဲာ်န့ၣ် တဲဝဲဒၣ် ဖိဒိၣ်ခွါဧၢနီၤ အီၣ်မ့ၤအီထံ ဖဲန့ၣ်ဘျီဒီးကၠီဖိဃဲန့ၣ်ကွၢ်လီၤဒုး အဲၣ်ဒိးအီၣ်မ့ၤကၠီဒီလီၤ ဝဲဒုးန့ၣ် ဖဲန့ၣ်ကၠီဖိဃဲန့ၣ် သ့စုသ့ခီၣ်နီၤ ဘ့ၣ်လီၤအထၢၣ်ဘ့ၣ်လီၤအမီၤ ဖဲန့ၣ်ဘျီန့ၣ် ကၠီဖိဃဲန့ၣ် အီၣ်ဝဲဒၣ်မ့ၤဒီးဖါတံၢ်ခံဂၤန့ၣ် တၢ်တဲလၢဖါတံၢ်တဂၤနာ်က့နီၤ ကၠီပှၢ်လီၤ တဲဝဲဒၣ်ဘၣ်ဃးလၢအဝဲဒၣ်န့ၣ်န့ၣ် ကၠီပှၢ်လီၤ. ဖိဒိၣ်လံၤဒိၣ်နီတဂၤယဲဘၣ်နၤ ဖိဒိၣ်မၤဒိၣ်ဘၣ် အဝဲဒၣ်န့ၣ်န့ၣ် ဒီးဖဲန့ၣ်ဘျီန့ၣ်နီၤ တဲဝဲဒၣ်တုၤမ့ၢ်လၢ ကၠီဖိဃဲလဲၤအိၣ်ဝဲဒၣ်လၢဖါတံၢ်ကၠီပှၢ်တဂၤန့ၣ်ဟံၣ်ဘျီန့ၣ်နီၤ ဖါတံၢ်တဂၤန့ၣ်သံကွၢ်ဝဲဒၣ်ဘၣ်ဃးလၢကၠီဖိဃဲအဂ့ၢ်အကျိၤန့ၣ် နအိၣ်ကီးတၢ်လီၢ်တၢ်ကျဲဖဲလဲၣ် နအိၣ်ဖဲလဲၣ် နအိၣ်သဝီဖဲလဲၣ် နမိၢ်နပၢ်နပုၢ်နဝဲၢ်မ့ၢ်ကီးမတၤလဲၣ်. ဖဲလီၤန့ၣ် ကၠီဖိဃဲန့ၣ်ဘှ့ၣ်လီၤ တသီၣ်တသဲနီတစဲးလၢၤဘၣ်. ကွၢ်ထီၣ်ဝဲဒၣ်လၢ တဲဝဲဒၣ် ဖါတံၢ်ကၠီပှၢ်မိၤဆိတဂၤန့ၣ် မ့ၢ်တဲဝဲဒၣ်တံၢ်ဧၢနီၤ မ့မ့ၢ်လၢယၤအံၤဒုးနီၤ ယမိၢ်ယပၢ်ယပုၢ်ဝဲၢ်န့ၣ် တအိၣ်လၢၤဘၣ်လၢယနီၢ်ဆံးခါလံ. ယဒိၣ်ထီၣ်ဒၣ်လၢပှၤသိးပှၤကျါ, ယဒိၣ်ထီၣ်ဒၣ်လၢ ဘၣ်ကီဘၣ်ခဲဒ်သိးလၢနးနးကျံၤကျံၤကအီၣ်ဘၣ်တမီၤဂီၢ်တမီၤဂီၢ်န့ၣ်, ဘၣ်တူၢ်ဆါသး, ဘၣ်ကနၣ်ပှၤတၢ်စံးတၢ်ကတိၤ, ဘၣ်ကနၣ်ပှၤတၢ်ဆိၣ်တၢ်ထုလီၤ. အဃိန့ၣ်ဒုးဒီးမၤတဘၣ်ဘၣ်, တၢ်အိၣ်မူဒုးနးဒိၣ်မး, ဒီးတကးဒံးဘၣ်ဒီးမုၢ်တနံၤဝဲဒၣ်လၢ ယလဲၤကွၢ် တူၢ်ငါယသးဒီးယလဲၤကွၢ်န့ၢ်ပှၤကျီၢ်န့ၣ်, ပှၤကျီၢ်ပှၤပနၢ်န့ၣ်, ပှၤကျီၢ်ပှၤပနၢ်လီၤမၢ်ကဒီးတဘျီဃီနွံ ဒုးဖဲန့ၣ်ဘျီန့ၣ်န့ၣ်နီၤ, ပှၤန့ၣ်ဘျီဒုးန့ၣ် ယလူၤဃုက့ၤတဘၣ်လၢၤဘၣ်. ဒီးတချုးလၢကျီၢ်ပနၢ်လီၤမၢ်ဒံးဘၣ်န့ၣ် ယထံၣ်ဝဲဒၣ်ပှၤကညီခံဂၤ, ယဆိကမိၣ်ဒီးပှၤခံဂၤန့ၣ်ကဟုၣ်ဝဲလီၤ. ဒီးဖဲန့ၣ်ဒီးပှၤနီၤဟးထီၣ်ဝဲလၢသဝီချၢလီၤ. တဘျီန့ၣ်ဒီးယဟးဆူပှၤသဝီလၢအဂုၤအဂၤန့ၣ် ယဟးန့ၣ်တဘူၣ်လၢၤဘၣ်. ဒီးယတသ့ၣ်ကူသ့ၣ်ညါပှၤကညီ, တသ့ၣ်ခိးသ့ၣ်ညါပှၤကညီ, ဒ်သိးယဘူးယတံၢ်သ့ၣ်တဖၣ်ဒီးတအိၣ်က့ဘၣ်အဃိန့ၣ် ဒုးတၢ်ကိၢ်တၢ်ဂီၤတၢ်ကီတၢ်ခဲလၢအဂီၢ်လီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဝဲဒၣ်လၢ ကၠီပှၢ်ဖါတံၢ်ကၠီပှၢ်မိၤဆိတၢ်န့ၣ်နီၤ, ကွၢ်လီၤဝဲဒၣ်ကၠီဖိၣ်ဃဲမဲန့ၣ် တဲဝဲဒၣ်ဖိဒိၣ်ခွါဧၢ, မ့ၢ်ကန့ၣ် အိၣ်ဘၣ်စၢၤဒီးဖါတံၢ်ဖဲတကၠိၢ်တလီၢ်, တဘၣ်ကိၢ်ဘၣ်ဂီၤတဂ့ၤ, အိၣ်ဘၣ်စၢၤဒီးဖါတံၢ်ဖဲတကၠိၢ်တလီၢ်. ဖဲကၠီဖိၣ်ဃဲန့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်ကၠီပှၢ်မိၤဆိဖးဒိၣ်တၢ်န့ၣ်န့ၣ်, ပှၤဖဲန့ၣ် ကၠီဖိၣ်ဃဲန့ၣ် စံးဘျုးစံးဖှိၣ်အီၤတဆံးဘၣ် တဲဝဲဒၣ်ဖဲန့ၣ်ဒုး ဒီးဘၣ်တနံၤ တဲဝဲဒၣ် ဘၣ်ဃးလၢမိၤဆိတၢ်န့ၣ်နီၤ, လဲၤဝဲဒၣ်ဆူသဝီတဖျၢၣ်ဃီဝဲဒၣ်လၢကၠီဖိၣ်ဃဲအိၣ်တၢ်လီၢ်န့ၣ်လီၤ. တုၤမ့ၢ်လၢမိၤဆိတၢ်န့ၣ်လဲၤန့ၣ်နီၤ အဝဲဒၣ်န့ၣ်တဝၢ်န့ၢ်ဆူသဝီဝဲဘၣ်နၤ, ဟးရီကွၢ်တၢ်လၢသဝီချၢဃံန့ၣ်ဃဲ ဃဲဟးကွၢ်ဟုၣ်တၢ်ဒ်မိၤဆိတၢ်အသိးန့ၣ်နီၤ, ဟးန့ၣ်တဲဝဲဘၢမးနၤ, ဟးကစီၤတၢ်ယီၤယီၤ ဟးကွၢ်စူၣ်တၢ်ဃဲဃဲနၤ, ဟးကွၢ်စူၣ်တၢ်ဃဲဃဲဘျီန့ၣ်နီၤ လဲၤထံၣ်ဝဲဒၣ်လၢဖုသးပှၢ်တဂၤဒီးအလံၤခွါတဂၤ အိၣ်လၢသဝီချၢဃံန့ၣ်, ဖဲန့ၣ်န့ၣ်နီၤ ဘၣ်ဃးလၢမိၤဆိန့ၣ် လဲၤထံၣ်ဝဲဒၣ်လၢစီၤခုၣ်ဒ့ဒီးအဖု တဲဝဲဒၣ်, လဲၤထံၣ်ဝဲဒၣ်လၢစီၤခုၣ်ဒ့ဒီးအဖုဘျီန့ၣ်န့ၣ် ပှၤ မ့ၢ်ဘၣ်ဃးဝဲဒၣ်လၢ တဲဝဲဒၣ်စီၤခုၣ်ဒ့ဒီးအဖုန့ၣ်ဒုးနီၤ, ဟးဖီၣ်ဝဲဒၣ်ပှၤကျီၢ် ဟးဖီၣ်ဝဲဒၣ်ပှၤပနၢ်, ဒီးဆါအီၣ်ဟုၣ်ဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ်လီၤ. ပှၤမ့ၢ်ဖဲန့ၣ်ဒုးနီၤ ဘၣ်ဃးလၢမိၤဆိတဂၤအံၤ မိၤဆိကၠီပှၢ်တဂၤအံၤနီၤ, အဝဲဒၣ်န့ၣ်ဒုးကွၢ်နီၣ်ဃၣ်ဃဲးလီၤနၤ, တပူၣ်အါတတဲအါဒံးဘၣ်နီၤ, လဲၤဆီဝဲဒၣ်တနံၤ တဲဝဲဒၣ် ဖဲန့ၣ်ဘျီန့ၣ် ဟဲက့ၤဆူအဟံၣ်ဘျီန့ၣ် ဟဲက့ၤတဲဝဲဒၣ်ဒ်ကၠီဖိၣ်ဃဲန့ၣ်ဒ်အံၤနီၤ, ဖိဒိၣ်ခွါဖိၣ်ဃဲဧၢနီၤ, ဘၣ်ဃးလၢဖါတံၢ်ဒုးသ့ၣ်ညါတၢ်ဂ့ၢ်တၢ်ကျိၤလံ ဘၣ်ဃးလၢပှၤဟုၣ်ပှၤကျီၢ်ပှၤပနၢ်န့ၣ်နီၤ, ဖါတံၢ်သ့ၣ်ညါဘၣ်ဆၣ်နာ်က့နီၤ, ဖါတံၢ်န့ၣ်ကိးအမံၤတဘၣ်ဘၣ်နီၤ. ဖဲဘျီန့ၣ်နီၤ ဘၣ်ဃးဝဲဒၣ်လၢကၠီဖိၣ်ဃဲန့ၣ် ဆိကမိၣ်လံနၤ, ပှၤအိၣ်ဖဲသဝီပူၤဒီးပှၤဒီဖုလံၤခံဂၤန့ၣ်ဒုး လၢညါကၢလၢယထံၣ်ပှၤခံဂၤန့ၣ်နီၤ လီၤဂာ်လၢစီၤခုၣ်ဒ့မးလဲၣ်နၤ, ဒီးအဖုန့ၣ်လီၤဂာ်အဖုတဂၤန့ၣ်နီၤ, ဖုမီကျိ ဖုမီကျိ, ကလီၤဂာ်ကဘၣ်မ့ၢ်ဖုမီကျိဒီးအလံၤခွါစီၤခုၣ်ဒ့န့ၣ်လီၤ. ဖဲဘျီန့ၣ် ကၠီဖိၣ်ဃဲန့ၣ်တဲဝဲဒ်နၤ, တချုးလၢယဟးထီၣ်ဆူသဝီပူၤဒံးဘၣ်န့ၣ်နီၤ, ပှၤဖိပှၤသးစၢ်ဒ်သိးယၤန့ၣ်အိၣ်တဂၤနၤ, မၤသးဒ်သိးခိၣ်ဆူၣ်ထီတကဲးကဲးက့ၤ, အဃိန့ၣ်န့ၣ် အဝဲဒၣ်န့ၣ်နီၤ တဲဝဲဒၣ်ယၤလၢ နံၤဘၣ်ဖးလဲယၤ, ဒီးတဲယၤခီဖျိလၢဒ်သိးလၢယၤန့ၣ် ယဟးဟုၣ်ပှၤကျီၢ် ယဟးဟုၣ်ပနၢ် ဟးဆါဟုၣ်ပှၤကျီၢ်ပှၤပနၢ်အဃိန့ၣ်န့ၣ်, နံၤဘၣ်ယၤဒီးတဲယၤတကန့ၣ်အဃိန့ၣ်နီၤ, ဖဲဘျီဒီးယဟးထီၣ်ဝဲဒၣ်ဆူသဝီချၢဃံန့ၣ်လီၤ. ဒီးယဟးထီၣ်ဝဲဒၣ်ဆူသဝီတဖျၢၣ်န့ၣ်န့ၣ်, ယဆိကမိၣ်သးဒုးစီၤခုၣ်ဒ့ဒီးအဖုလီၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ်တဲတၢ်ဘၣ်ဃးဒီးမိၤဆိကၠီပှၢ်တၢ်န့ၣ် ဖါတံၢ်ကၠီပှၢ်တၢ်န့ၣ်, ဖဲန့ၣ်ဝံၤလီၤဒီး ဘၣ်ဃးလၢမိၤဆိဖါတံၢ်ကၠီပှၢ်တၢ်န့ၣ် တဲဝဲဒၣ်, ဖိဒိၣ်ခွါဖိၣ်ဃဲဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤတမံၤတမံၤဂ့ၤန့ၣ်နီၤ, ပကလဲၤကွၢ်ခံဂၤနီၤ. ကွၢ်ဘၣ်တနံၤန့ၣ် ခံဂၤန့ၣ်န့ၣ် လဲၤကွၢ်စူၣ်ဒီးလံနၤ, ဃဲ ဃဲနၤ, လဲၤဝဲဒၣ်ဆူကၠီဖိၣ်ဃဲသဝီကပၤန့ၣ်, တုၤမ့ၢ်လၢလဲၤလၢကၠီဖိၣ်ဃဲသဝီကပၤဘျီန့ၣ်နီၤ, ထံၣ်ဝဲဒၣ်နီၢ်ကီၢ်လီၤ စီၤခုၣ်ဒ့ဒီးအဖုတဲဝဲဒၣ်ဖုမီကျိန့ၣ်န့ၣ်, လၢဟးဟုၣ်ပှၤကျီၢ်ဟးဟုၣ်ပနၢ်ဒီးဆါအီၣ်ဟုၣ်ဝဲန့ၣ်လီၤ. ကၠီဖိၣ်ဃဲကွၢ်ထီၣ်ဝဲဒၣ်မိၤဆိဖးဒိၣ်မဲာ်တဲဝဲဒၣ်တဘၣ်နီတမံၤဘၣ်, ပသ့ၣ်ညါတၢ်ဂ့ၢ်တၢ်ကျိၤန့ၣ်ဘၣ်လီၤ. တအဲၣ်ဒိးမၤကိၢ်မၤဂီၤဝဲသ့ၣ်ယံၤဘၣ်, ဒီးတအဲၣ်ဒိးမၤဆူးမၤဆါဝဲသ့ၣ်ယံၤဘၣ်နီၤ, ပကကၢထီၣ်ပခံပက့ၤလီၤနၤ. ဖဲဘျီဒီးဘၣ်ဃးလၢကၠီဖိၣ်ဃဲ ဒီးတဲဝဲဒၣ်မိၤဆိဖးဒိၣ်ခံဂၤန့ၣ် က့ၤကဒါဆူအဟံၣ်အဃီတၢ်လီၢ်န့ၣ်လီၤ. ပှၤဘၣ်တနံၤနၤဧၢ တဲဝဲဒၣ် ဘၣ်ဃးလၢတဲဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်နီၤ, ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဆူ တဲဝဲဒၣ်တၢ်လီၢ်တၢ်ကျဲလၢကၠီဖိၣ်ဃဲဒီး မိၤဆိဖးဒိၣ်တဲဝဲဒၣ်ဖါတံၢ်ကၠီပှၢ်န့ၣ်အိၣ်တၢ်လီၢ်န့ၣ်န့ၣ်, ကစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်ဒုး ဟဲထီၣ်န့ၣ်နီၤ, ပှၤဟဲကွၢ်တၢ်ဆူသဝီပူၤလီၤန့ၣ်နီၤ, ဟဲထီၣ်တဂၤတဂၤ ဒိးဒီးကသ့ၣ်ဒိးဒီးကဆီန့ၣ်န့ၣ် ပှၤ ဆ့ကူဆ့ကၤသ့ၣ်တဖၣ်န့ၣ်ဒုး ကၤဒီးတၢ်ကူတၢ်ကၤဒ်သိးတၢ်ဒီသဒၢကူကၤန့ၣ် ဟဲထီၣ်ညါပှီၤပှီၤဖဲသဝီဖျၢၣ်န့ၣ်အပူၤလီၤန့ၣ်နီၤ. ဟးကွၢ်တၢ်လံဝဲ လံဝဲ ဟးဆှၣ်တၢ် ဘၣ်ဃးလၢကစၢ်စီၤပၤတဂၤန့ၣ်နီၤ, မၢဝဲဒၣ်အခ့အပှၤဘၣ်ဟးဆှၣ်ထံ ဟးဆှၣ်ကီၢ် ဟးဆှၣ်ခူ ဟးဆှၣ်ဝ့ၢ်နၤဧၢ တဲဝဲဒၣ်ဖဲန့ၣ်န့ၣ်. ပှၤကၠီဖီၣ်ဃဲနၤတဘျီညါန့ၣ်ဒုး လဲၤကွၢ်ဃဲနၤ, ပှၤပှၤဒူၣ်ဒုး ပှၤပျးရၤလဲၣ်နၤ, ကၤဒီးဆ့ကူဆ့ကၤဒီး ဒီးဃဲဒီးဘီၣ်ဒီးကသ့ၣ်ဒီးကဆီ တၢ်လၢကစၢၢ်ခိၣ်ဖဲန့ၣ်နီၤ ကသ့ၣ်န့ၣ်တထံၣ်ဘၣ်ကြီကြီဘၣ်တဲဝဲ. ဖဲန့ၣ်ကၠီဖီၣ်ဃဲနၤ လိၤကွၢ်တၢ်ကသ့ၣ်သ့ၣ်တဖၣ်န့ၣ်လီၤ. ဒီးလၢကစၢ်စီၤပၤပျဲၢ်ဖိအကျါန့ၣ်နီၤ တုၤမ့ၢ်လၢထံၣ်ထီၣ်ကၠီဖီၣ်ဃဲတဂၤ ဘၣ်အၢဘၣ်သီ ဆ့ကူဆ့ကၤညါဘုၣ်ညါဖျ့ဒီး ပှၤဒီး သူၣ်ကညီၤသးကညီၤဝဲယဲၢ်ဟါ တသ့ၣ်ညါယဲၢ်ဘၣ်. ဖဲန့ၣ်ကစၢ်စီၤပၤပျဲၢ်ဖိအကျါတဂၤန့ၣ် ဟဲလီၤဃဲကနၤ, ဟဲလီၤဝဲဒၣ်ဆူကၠီဖီၣ်ဃဲဝဲလီၤန့ၣ် တဲဝဲဒၣ်ဒ်လဲၣ်န့ၣ်, တဲဝဲဒၣ်ကအံၤနၤဧၢ, ခွါဖိဧၢနီၤ, ဒီးနကူနကၤဒီးဘၣ်အၢဘၣ်သီတၢ်လဲၣ်, နတၢ်ကူတၢ်ကၤလၢအဂုၤအဂၤတအိၣ်လၢၤယၤနီၤ. ကၠီဖီၣ်ဃဲန့ၣ်တဲတအိၣ်ဘၣ်နီၤ, ယဲဒၣ်ဒုးယမိၢ်တအိၣ်ပၢ်တအိၣ်ဘၣ်, ယဒိၣ်ထီၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤအကျါလီၤ. ခီၣ်ဖံးတခိၣ်ဒၣ်လဲာ်န့ၣ် ပှ့ၤတန့ၢ်နီတဘျီဘၣ်, ဆ့ကၤနာ်က့န့ၣ် ပှ့ၤတန့ၢ်နီတဘျီဘၣ်, ဘၣ်ဟးကူဟးကၤပှၤကူပှၤကၤ, ပှၤမ့ၢ်ကူပှၤကၤလၢပှၤမ့ၢ်တၢၤကွံာ်မး ကူဘၣ်ကၤဘၣ်လီၤ. ဖဲန့ၣ်ဘျီန့ၣ်နီၤ ပှၤကစီၤပၤပျဲၢ်ဖိတဂၤန့ၣ်ဒုး ပှၤတိၢ်နီၣ်ဃါဃဲ, နမံၤယါလဲၣ် ဖီၣ်ဃဲလီၤ. ဘၣ်ဃးလၢကၠီဖီၣ်ဃဲန့ၣ် ကိးလီၤမံၤလၢဖီၣ်ဃဲလီၤ. မံၤလၢအဂုၤအဂၤဒုးတအိၣ်ဘၣ်နီၤ. ဖဲလီၤန့ၣ် ကစီၤပၤပျဲၢ်ဖိန့ၣ် ဆိကမိၣ်ဃဲနၤ, ပှၤတၢ်အံၤဒုးဒီး ယကူယကၤအိၣ်ဖဲယလိၤလီၤနၤ, ယမ့ၢ်ဟ့ၣ်လီၤနၤဒီး ယကူယကၤဒီးယကၤတအိၣ်လၢၤဘၣ်တၢ်အံၤဒုး. ဖဲလီၤန့ၣ်နီၤ ဘၣ်ဃးလၢကစီၤပၤပျဲၢ်ဖိတဂၤန့ၣ်နီၤ ကွၢ်လီၤကဒါကၠီဖီၣ်ဃဲမဲာ်တဲဝဲဒၣ်ဒ်အံၤနီၤ, ခွါဖီၣ်ဃဲဧၢနီၤ, ဘၣ်သ့ၣ်ဒုး ယကဟဲဒံးတဘျီဒံးနီၤ ဖဲတၢ်လီၢ်ဖဲသဝီဖဲ, နကအိၣ်ဖဲလီၤမ့ၢ်ယါ. ကၠီဖီၣ်ဃဲန့ၣ်တဲယအိၣ်ဖဲလီၤနၤ. ကစီၤပၤပျဲၢ်ဖိန့ၣ်တဲဝဲဒၣ်ဒ်အံၤနီၤ, ယမ့ၢ်က့ၤကဒါက့ၤန့ၣ် ယကဟဲကဒါက့ၤဒီး ယဟဲကဒါဆူသုအိၣ်တၢ်လီၢ်တၢ်ကျဲ ယကဟဲကဒါက့ၤနီၤ, တယံာ်ဘၣ်ဒီး ဆိကမိၣ်လၢယကဟဲဒံးအတုၤလီၤနီၤ. ဖဲဘျီန့ၣ်နီၤ ကစီၤပၤပျဲၢ်ဖိတဂၤန့ၣ် တုၤမ့ၢ်လၢထံၣ်ထီၣ်ကၠီဖီၣ်ဃဲယါန့ၣ်ဘျီန့ၣ် အဝဲဒၣ်န့ၣ်န့ၣ်နီၤ က့ၤလီၤန့ၣ် ဆိကမိၣ်ဝဲတမုာ်လၢၤဘၣ်နၤ, တဘျီညါဒုး ဟဲထံၣ်ဝဲဒၣ်လၢဖီၣ်ဃဲတဂၤဒုးဒီးနးတုၤချၢနၤ. ဒီးတုၤမ့ၢ်လၢကစၢ်စီၤပၤအပျဲၢ်ဖိတဂၤန့ၣ် က့ၤဘျီန့ၣ်နီၤ, က့ၤတုၤလၢကစီၤပၤတၢ်လီၢ်တၢ်ကျဲဘျီန့ၣ်န့ၣ် ပှၤဟးဃ့ဝဲဒၣ်တၢ်ကူတၢ်ကၤလၢပှၤတၢၤဂ့ၤသ့ၣ်တဖၣ်မ့ၢ်ဂ့ၤ, တၢ်ကူတၢ်ကၤလၢပှၤတကူတကၤလၢၤဘၣ်သ့ၣ်တဖၣ်န့ၣ်နီၤ ဟးကးန့ၢ်ဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် ပှၤတဲဝဲဒၣ်ဘၣ်ဃးလၢကစီၤပၤပျဲၢ်ဖိန့ၣ်နီၤ ဟးဃုတၢ်ကူတၢ်ကၤညါဘုၣ်ညါဖျ့တၢ်ကူတၢ်ကၤလၢပှၤတၢၤဝဲန့ၣ်အိၣ်ဒီဒူၣ်ညါက့နီၤ. ဖဲဘျီန့ၣ် တဲဝဲဒၣ်လၢအကျါန့ၣ် ကစီၤပၤဖိမုၣ်နၤဧၢ တဲဝဲ ကွၢ်လီၤဝဲဒၣ်လၢ တဲဝဲဒၣ် အပၢ်ပျဲၢ်ဖိ ကစီၤပၤအပျဲၢ်ဖိလၢ အဝဲဒၣ်ဟးထၢဒၣ်တၢ်ကူတၢ်ကၤညါသံညါဖျ့တဂၤန့ၣ်, ဖဲန့ၣ်ကစီၤပၤဖိမုၣ်န့ၣ်ထံၣ်ဝဲယါန့ၣ်ဘျီန့ၣ် ကစီၤပၤဖိမုၣ်န့ၣ်လဲၤလီၤဃဲဆူပှၤတဂၤန့ၣ်အိၣ်န့ၣ် တဲဝဲဒၣ်ဒ်အံၤနီၤ, တဲဝဲဒၣ်ဒီး ယပၢ်ပျဲၢ်ဖိဧၢနီၤ, ဘၣ်မနုၤလၢနၤအံၤဒီးနဟးထၢတၢ်ကူတၢ်ကၤညါသံညါဖျ့ကလဲၣ်. တမ့ၢ်ဘၣ်, ယဟးထၢဆ့ကူဆ့ကၤန့ၣ်နီၤ, ယလဲၤဆူသဝီတဖျၢၣ်န့ၣ်န့ၣ် ဖိၣ်ဃဲအိၣ်တဂၤနီၤ, ကူကၤဒုန့ၣ် နကွၢ်ဒုတဘူၣ်တသ့လၢၤဘၣ်နၤ, ပှၤဖျီၣ်ခံဆ့ကၤဒုညါဘုၣ်ညါဖျ့ နကွၢ်ဖးညါန့ၣ်နီၤ, နးတုၤချၢယၤဝဲန့ၣ်ဒု, အဃိန့ၣ်ဒု ယကွၢ်ယသူၣ်ကညီၤသးကညီၤဘၣ်အဃိန့ၣ် ယလဲၤအၢၣ်လီၤကမၣ်ဘၣ်လၢ ယမ့ၢ်ဟဲက့ၤန့ၣ်နီၤ, ယကဟဲက့ၤဃုနၤတၢ်ကူတၢ်ကၤဒီး ယကဟဲဆူနအိၣ်တဘျီဒံး. ဖဲလီၤန့ၣ် တဲဝဲဒၣ်လၢကစီၤပၤဖိမုၣ်ဧၢဒၣ်, တုၤမ့ၢ်လၢကစၢ်စီၤပၤဖိမုၣ်န့ၣ်, ပှၤကစီၤပၤဖိမုၣ်န့ၣ်သးဂ့ၤမးတဲဝဲ, တုၤမ့ၢ်လၢနၢ်ဟူထီၣ်ဘၣ်ဃးလၢ အပၢ်ပျဲၢ်ဖိတဂၤန့ၣ် တဲဒၣ်အံၤမ့ၢ်နီၤ, ကစီၤပၤဖိမုၣ်န့ၣ်ဒုး မၢဝဲဒၣ်ပှၤထါန့ၢ်တၢ်ကူတၢ်ကၤန့ၣ် ဆ့ပျိဘၣ်ဃးလၢ ဆ့ပျိလၢဂ့ၤဂ့ၤ တဲဝဲဒၣ်ဖျီၣ်ခံလၢဂ့ၤဂ့ၤန့ၣ်, ဖဲလီၤန့ၣ်နီၤ ကစီၤပၤဖိမုၣ်န့ၣ် မၢပှၤထါန့ၢ်ဝဲလီၤန့ၣ် ပှၤထါန့ၢ်လီၤ. ကစီၤပၤဖိမုၣ်ဧၢ မ့ၢ်ယတၢ်ကလုၢ်လီၤဒုန့ၣ် ပှၤမၤပြးပြးလီၤနၤ. ဖဲလီၤန့ၣ် ကစီၤပၤဖိမုၣ်န့ၣ် ဟ့ၣ်လီၤဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်ဆူ တဲဝဲဒၣ်ပျဲၢ်ဖိတဂၤန့ၣ်အိၣ်ဘျီန့ၣ်နီၤ, မၢဝဲဒၣ်ပျဲၢ်ဖိတဂၤန့ၣ်ဒီးအခ့အပှၤသ့ၣ်တဖၣ်န့ၣ် လဲၤဝဲဒၣ်ဆူကၠီဖီၣ်ဃဲအိၣ်ဝံၤဘျီန့ၣ် တဲဝဲဒၣ်ဒ်နၤ, တုၤမ့ၢ်လၢနလဲၤတုၤလၢကၠီဖီၣ်ဃဲတဂၤန့ၣ်အိၣ်န့ၣ်ဘျီန့ၣ် မၢလုၢ်ဝဲထံလုၢ်ဝဲနိ ဒုးကူဒုးကၤထီၣ်မ့ၢ်ဝံၤဘျီန့ၣ် မၢဟဲက့ၤပိာ်နခံ. ဒီးဖဲန့ၣ်ဘျီန့ၣ် ဘၣ်ဃးလၢ တဲဝဲဒၣ်ကစီၤပၤပျဲၢ်ဖိတဂၤန့ၣ်နီၤ, တုၤမ့ၢ်လၢတဲဝဲဒၣ်ကစီၤပၤဖိမုၣ်တဂၤ ဟ့ၣ်လီၤတၢ်ကလုၢ်ယါဘျီန့ၣ် အဝဲဒၣ်ဒီးအသမူသကိးဖိသ့ၣ်တဖၣ်န့ၣ် ဒိးထီၣ်ကသ့ၣ် လဲၤဝဲဒၣ်လီၤ. ဒီးဃဲဒီးဘီဒီးချံၣ်ဒီးနးန့ၣ် လဲၤဝဲဒၣ်ဆူ တဲဝဲဒၣ်ကစၢၢ်ခိၣ်တၢ်လီၢ်လၢ ကၠီဖီၣ်ဃဲဒီးကၠီပှၢ်အိၣ်တၢ်လီၢ်ဖဲန့ၣ်ဝံၤဘျီန့ၣ်နီၤ ပှၤ မ့ၢ်ဘၣ်ဃးဖဲန့ၣ်ဒ်န့ၣ် တဲဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ်နီၤ တုၤမ့ၢ်လၢပှၤဟဲကၠီန့ၢ်တၢ်ဘျီန့ၣ် အဝဲဒၣ်နာ်က့ဒီးလဲၤ တၢ်ကူတၢ်ကၤထံၣ်ဘၣ်သီယါန့ၣ်နီၤ ဘျီထံၣ်ထီၣ်ဝဲတဘျီဒီးသူၣ်ခုသးခုတၢ်တဘျီန့ၣ်နီၤ လဲၤလုၢ်ကွံာ်ထံလုၢ်ကွံာ်နိ ပှ့ၤဝ့ခိၣ်ပှ့ၤဝ့နၢ် မၤကဆှဲမၤကဆှီထီၣ်အသးန့ၣ် ကွၢ်ဖးညါန့ၣ်န့ၣ် တဲဝဲဒၣ်ဖဲလဲၤလုၢ်ထံလီၢ်န့ၣ် ထံဆၣ်ပူၤဖဲတၢ်ကပီၤတၢ်ကပၤန့ၣ် တဲဝဲဒၣ်ဆွဲၣ်ဖိတဒီၣ်ဖိသ့ၣ်တဖၣ်န့ၣ် မူၤဝဲဒၣ်လၢ ကၠီဖီၣ်ဃဲရၤအဃံၣ်အဃိးအဃိန့ၣ်န့ၣ် တဲဝဲဒၣ် ဆွဲၣ်ဖိတဒီၣ်ဖိသ့ၣ်တဖၣ်န့ၣ် ပှၢ်မူၤတပှၢ်တၢၢ်န့ၣ် ပတဲသးညါထီထးထီထး ဆွဲၣ်တဒီၣ်သ့ၣ်တဖၣ်န့ၣ်နီၤ ညၣ်ပၢၢ်ဘီဖိ တဲဝဲဒၣ်ဘၢမလိၣ်ခးပတဲဖိသ့ၣ်တဖၣ်န့ၣ်နီၤ ညၣ်ပၢၢ်ဘီသ့ၣ်တဖၣ်န့ၣ် တဲဝဲဒၣ်ကဒါညီသးဝးဝးလၢမူၤဝဲဒၣ်လၢကၠီဖီၣ်ဃဲအဃံၣ်အဃိးအဃိန့ၣ်လီၤ တဲဝဲ ဒီးဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ဒုး လုၢ်ထံလုၢ်နိဖးညါန့ၣ် နကွၢ်ဖးညါန့ၣ် ပှၢ်ကဲထီၣ်က့ၤလၢပှၤသီတဂၤလံနၤ, ညၣ်ဝါကျီကနၤ ဒိၣ်ပိာ်ခွါဒုးဂ့ၤဘၣ်ဂ့ၤကဲ ကၤထီၣ်ဒီးတဲဝဲဒၣ် ဆ့ကၤလၢကစီၤပၤဖိမုၣ်ဟ့ၣ်လီၤဝဲဘျီန့ၣ်နီၤ, ပှၢ် နကွၢ်ဖးညါဒုးန့ၣ် ညၣ်ဝါကျီကနၤ ဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါဧၢ နဝဲန့ၣ်ဒုး, ဒီးဖဲဝဲဒၣ်ဖဲကစီၤပၤပျဲၢ်ဖိပျဲၢ်လံၤလၢ ဟဲဟ့ၣ်အီၤတၢ်ကူတၢ်ကၤသ့ၣ်တဖၣ်နာ်က့နီၤ, တုၤမ့ၢ်လၢထံၣ်ဝဲဒၣ်လၢကၠီဖီၣ်ဃဲရၤလုၢ်ဝ့ထံလုၢ်ဝ့နိဝံၤ ဘၣ်လီၢ်ဘၣ်စးက့ၤဒၣ်ဘျီန့ၣ် ပှၢ်ကွၢ်န့ၣ်နီၤ ကၠီဖီၣ်ဃဲရၤဒုးနီၤ, ဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါရၤလံနၤ ဖဲဘျီန့ၣ်နီၤ ပှၢ် ကၠီဖီၣ်ဃဲန့ၣ်ဒုး စံးဘျုးစံးဖှိၣ်ဝဲဒၣ်ဘၣ်ဃးလၢ ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နၤဧၢ, ဖဲဘျီန့ၣ်နီၤ ပှၢ်ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး တဲဝဲဒၣ်ကၠီဖီၣ်ဃဲန့ၣ်ဒ်အံၤနီၤ, နကဘၣ်ပိာ်ပခံလီၤ, နမ့ၢ်တပိာ်ပခံဘၣ်န့ၣ် တသ့ဘၣ်, ဘၣ်မနုၤဃိလဲၣ်န့ၣ်နီၤ, နဲဒၣ်န့ၣ် နကဘၣ်လဲၤပိာ်ပခံ ပှၤအဲၣ်ဒိးထံၣ်နၤတဂၤနီၤ. ဖဲဘျီန့ၣ်ဒီး ကၠီဖီၣ်ဃဲန့ၣ် လၢတၢ်ပျံၤတၢ်ဖုးအပူၤန့ၣ်ဒုး ဒိးထီၣ်ဝဲဒၣ် ဒိးထီၣ်ကသ့ၣ်ဒီးပှၤညီန့ၣ် လဲၤပိာ်ပှၤခံလီၤနီၤ. လဲၤနၤ, လဲၤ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 တုၤဝဲဒၣ်လၢ ကစီၤပၤတၢ်လီၢ်တၢ်ကျဲဘျီန့ၣ်နီၤ, ပှၢ် ဖဲန့ၣ်န့ၣ် ကစီၤပၤဖိမုၣ်န့ၣ် ဟဲဝဲဒၣ်ဆူ တဲဝဲဒၣ်ပှၤလၢလဲၤကၠီန့ၢ်ဝဲဒၣ် ကၠီဖီၣ်ဃဲတၢ်ကူတၢ်ကၤတဂၤန့ၣ်အိၣ်ဘျီန့ၣ် တဲဝဲဒၣ်ဒ်အံၤနီၤ, ဖဲလဲၣ် နတဲဖီၣ်ဃဲနတဲပှၤတဂၤန့ၣ်အိၣ်ဖဲလဲၣ်နီၤ, အဲၣ်ဒိးထံၣ်စးဝါမဲာ်သၣ်တဘျီနီၤ. ပှၢ်တုၤမ့ၢ်လၢတဲဝဲဒၣ် ကစီၤပၤပျဲၢ်ဖိတဂၤန့ၣ် လဲၤကိးဃီၤဖီၣ်ဃဲဘျီန့ၣ်နီၤ, တုၤမ့ၢ်လၢဖီၣ်ဃဲလဲၤဃီၤဝဲဒၣ်ဆူ တဲဝဲဒၣ်ကစီၤပၤဖိမုၣ်တဂၤန့ၣ်အိၣ်ဘျီန့ၣ် ပှၢ် ကစီၤပၤဖိမုၣ်တဂၤဒီးထံၣ်ထီၣ်ဖီၣ်ဃဲဒၣ်ရဲၣ်ထံၣ်ဃီန့ၣ်ဒုးန့ၣ် တၢ်အဲၣ်တၢ်ကွံ တၢ်လၢ မ့ၢ်ဘၣ်တဲတီတီနီၤ ကစီၤပၤဖိမုၣ်ဒီးတထံၣ်ဘၣ်ပှၤပိာ်ခွါလၢအဒိၣ်ပိာ်ခွါဂ့ၤယါန့ၣ်နီၤ ဘျီဝဲနၤ. ဖဲန့ၣ်ဒီးကစီၤပၤဖိမုၣ်တဂၤန့ၣ် ဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါအံၤလီၤ. အဝဲဒၣ်န့ၣ်ဒုးဂ့ၤတဖၣ်ညါဒုးန့ၣ် နကွၢ်ဖးညါန့ၣ် အထံလီၤကၠီညီတီတီန့ၣ်, ဒီးနကွၢ်ဖးညါဒီး အဝဲကွၢ်ကဒါဒီးဖိၣ်ဃဲဂ့ၤဂၤ ကလဲၣ်တကွဲးဒုး နလိၣ်နတဲလၢၤယဘၣ် ကွၢ်ညီဖိၣ်ဃဲတဂၤဒုး နဘၣ်တဲနီၤ ကစီၤပၤဖိမုၣ်န့ၣ် ကွၢ်တုၤမ့ၢ်လၢထံၣ်ထီၣ်ဖိၣ်ဃဲန့ၣ်နီၤ. ကွၢ်ဖိၣ်ဃဲတထံၣ်ဃီန့ၣ် တဲဝဲဒၣ် ကစီၤပၤဖိမုၣ်တဂၤန့ၣ် ကိာ်ပူၤအီၤ ကွၢ်ညါဖဲန့ၣ် သးဘုလါတဘ့ၣ်ယိၤဝဲနုာ်ညီလၢ တဲဝဲဒၣ် ကစီၤပၤဖိမုၣ်ကိာ်ပူၤန့ၣ် ထွံၣ်နာ်က့န့ၣ် ကစီၤပၤဖိမုၣ်တသ့ၣ်ညါဘၣ် တဲဝဲဒၣ်ဖဲန့ၣ်န့ၣ်. ဒီးမ့ၢ်တုၤမ့ၢ်လၢကစီၤပၤဖိမုၣ်တဂၤထံၣ်ထီၣ်ဝဲဒၣ်ကၠီဖိၣ်ဃဲဒီးကွၢ်ဝဲဒၣ်တၢ်ဒိၣ်တၢ်ဂ့ၤဒိၣ်တၢ်ဝါညါဘျီနီၤ ကစီၤပၤဖိမုၣ်တဂၤဒုးအိၣ်တသ့အိၣ်တဘၣ်လၢၤဘၣ် တဘျီန့ၣ်န့ၣ် ပှၢ်တဘျီန့ၣ်ဒုးန့ၣ် ကစီၤပၤဖိမုၣ်နီၤ ဟဲက့ၤဆူအပၢ်အိၣ်န့ၣ် တဲဝဲဒၣ်ဒ်အံၤနီၤ ပၢ်ဧၢနီၤ နဲတဂၤဒုး တဘျီညါဒုးနီၤ ပှၢ်အဲၣ်ဒိးဃုနၤနမါအံၤနီၤ အဃိန့ၣ်ဒုးနကဆိကမိၣ်ဒ်လဲၣ်နၤ. ကစီၤပၤကွၢ်လီၤဝဲဒၣ်ဖိမုၣ်ဒီး ဖိမုၣ်ဒီးသ့ၣ်ညါယဘၣ်နၤ ဒီးနတကိးကးယၤလၢ မူၤမါနီၤ ဘျီဝဲဒီး အဝဲနဟဲက့ၤတဲယၤတဘျီ မ့ၢ်နထံၣ်ဘၣ် နထံၣ်ဝဲဒၣ်ဖိသၣ်ခွါလၢအဂ့ၤတဂၤလၢနဂီၢ်လံဧါ. ဘၣ်ဃးလၢကစီၤပၤဖိမုၣ်န့ၣ်ဒုးကွၢ်လီၤပၢ်န့ၣ်ဒုးထံၣ် နာ်က့သ့ၣ်ဒုးတဲနၤတဘူၣ်ဘၣ်နီၤ. ဘၣ်မနုၤဃိလဲၣ်နီၤ နၤဒုးနကလီကီပှၤပိာ်ခွါဒ်လဲၣ်တကလုာ်လဲၣ်နီၤ. ပှၢ်ကစီၤပၤန့ၣ်ကွၢ်လီၤဖိမုၣ်န့ၣ်ဒုးတဲဖိမုၣ်ဧၢ, ဝဲဒုးပလီကီပမါဒုးပလီကီလၢဒိၣ်ပိာ်ခွါဒုးလၢ ဖျဲးလီၤ. ဒီးကဘၣ်မ့ၢ်ပှၤကူၣ်ဘၣ်ကူၣ်သ့လီၤ. မ့တမ့ၢ်ပှၤကူၣ်ဘၣ်ကူၣ်သ့ ပှၤမ့တမ့ၢ်ပှၤလၢအဖျဲးဘၣ်ဒုးန့ၣ်နီၤ အဝဲနဖျီသးဒီးအီၤဒုးယတအဲၣ်ဘၣ်. ဘၣ်မနုၤဃိလဲၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ ပၢ်အံၤန့ၣ်နီၤ တုၤမ့ၢ်လၢမ့ၢ်န့ၢ်ဘၣ်မါဘျီန့ၣ်နီၤ ကဘၣ်မ့ၢ်ပိာ်ခွါလၢအဖျဲး ကဘၣ်ပၢက့ၤထံ ကဘၣ်ပၢက့ၤကီၢ်မး. အဃိန့ၣ်န့ၣ် ကဘၣ်မ့ၢ်ပှၤတဂၤလၢကူၣ်ဘၣ်ကူၣ်သ့ အိၣ်ဒီးတၢ်ကူၣ်ဘၣ်ကူၣ်သ့လၢပှဲၤလီၤ. ဒီးကဘၣ်မ့ၢ်ပှၤတဂၤလၢဖျဲးလၢတၢ်ဒုးတၢ်ယၤလီၤနၤ. ဒီးဖဲန့ၣ်ဘျီန့ၣ်နီၤ ကစီၤပၤဖိမုၣ်န့ၣ်ဒုးကွၢ်တၢ်ပၢ်မဲာ်န့ၣ် တဲဝဲဒၣ်ပၢ်ဧၢနီၤ အဝဲဒၣ်ဘၣ်ဆၣ်နာ်က့နီၤ တချုးလၢအဝဲဒၣ်နကစးကွၢ်ဝဲဒၣ်ပှၤဂၤလၢယဃုထၢတဂၤန့ၣ်ဒံးဘၣ်န့ၣ်နီၤ ဟ့ၣ်ဆိယၤတၢ်ဆၢကတီၢ်တၢ်ခွဲးတၢ်ယာ်တစဲးဖိနီၤ. ဖဲဘျီန့ၣ် တဲဝဲဒၣ်ကစီၤပၤန့ၣ်နီၤ, တဲဝဲဒၣ်ဖိမုၣ်န့ၣ်, ဖိမုၣ်ကွၢ်လၢတၢ်ဘၣ်နသးန့ၣ် တဘၣ်နီတမံၤဘၣ်, ဟ့ၣ်နၤတၢ်ဆၢကတီၢ်ဒုးန့ၢ်ဝဲဒၣ်လီၤနီၤ. ဘၣ်ဆၣ်နာ်က့နီၤ, ပဘၣ်ဟဲစးကွၢ်ဘၣ်ဃးလၢပှၤန့ၣ်အတၢ်သ့တၢ်ဘၣ်အိၣ်ဒ်လဲၣ်, ပှၤရၤန့ၣ်နီၤ တၢ်ကူၣ်ဘၣ်ကူၣ်သ့အိၣ်ဒ်လဲၣ်န့ၣ် ကဘၣ်ဟဲစးကွၢ်ဝဲဒၣ်မ့ၢ်ဝံၤမး, နပၢ်ဆဲးကွၢ် နပၢ်စးကွၢ်အမ့ၢ်ဖျိဘၣ်ဃးလၢပၢ်တၢ်ဒိးစဲးမးန့ၣ်နီၤ, အဝဲန့ၣ်ဖျီသးဒီးနၤဒီးအဲၣ်လိာ်သးဒီးနၤကသ့လီၤနီၤ. ဖဲဘျီန့ၣ်နီၤ ပှၤကၠီၤဖိၣ်ဃဲန့ၣ်ဒုးန့ၣ် တကျၢၤဒံးနီၤ, တသ့ၣ်ညါသ့ၣ်ခီဒံး, တသ့ၣ်ညါဝဲဒၣ်ကစီၤပၤဖိမုၣ်ဒံး, တုၤမ့ၢ်လၢထံၣ်ထီၣ်ကစီၤပၤဖိမုၣ်နာ်က့ တမ့ၢ်လၢသ့ၣ်ညါကစီၤပၤဖိမုၣ်ဒံးဘၣ်. ဖဲဘျီန့ၣ် ကၠီၤဖိၣ်ဃဲန့ၣ် အိၣ်ဝဲဒၣ်လၢကစီၤပၤပျဲၢ်ဖိအကျါန့ၣ်နီၤ. တၢ်ဖဲန့ၣ်ဘျီန့ၣ် ကစီၤပၤဖိမုၣ်ဟဲလီၤဝဲဒၣ်ဆူကၠီၤဖိၣ်ဃဲအအိၣ်န့ၣ် တဲဝဲဒၣ်ဒ်လဲၣ်နီၤ, ခွါဖိၣ်ဃဲဧၢနီၤ, နအဲၣ်ဒၣ်အံၤဒုး တယံာ်တမီၢ်ဘၣ်ဒုးန့ၣ်နီၤ, နကဘၣ်မၤတၢ်ပြၢလီၤ. အဃိန့ၣ်န့ၣ် နတၢ်ကူၣ်ဘၣ်ကူၣ်သ့အိၣ်ဒီးနၤမတၤလဲၣ်နီၤ. ကၠီၤဖိၣ်ဃဲန့ၣ် ကွၢ်လီၤဝဲဒၣ်ဆူကစီၤပၤဖိမုၣ်တဂၤန့ၣ်အအိၣ်န့ၣ်နီၤ, တဲဝဲဒၣ်ဒ် ယၤဒုးတၢ်ကူၣ်ဘၣ်ကူၣ်သ့တအိၣ်ဘၣ်နီၤ, ယတၢ်ကူၣ်ဘၣ်ကူၣ်သ့တအိၣ်ဒီးယၤတၢ်နီတမံၤဘၣ်, လံာ်လဲၢ်ဒၣ်လဲာ်န့ၣ် ကွဲးတဘၣ်ဘၣ် ဖးတဘၣ်ဘၣ်နီၤ. တုၤမ့ၢ်လၢကၠီၤဖိၣ်ဃဲတဂၤန့ၣ် တဲလီၤတၢ်ကန့ၣ်ဝံၤဘျီန့ၣ်နီၤ, ကစီၤပၤဖိမုၣ်န့ၣ်ဒုး ပှၤတူၢ်ဘၣ်ယံၤနီၤ, လၢသးပူၤန့ၣ်ဒုး ပှၤမ့ၢ်နီၤ တကူၣ်ဘၣ်ကူၣ်သ့ဘၣ်ဒုး ယပၢ်မ့ၢ်စးကွၢ်ဒုးန့ၣ်နီၤ, ခဲကၢဒုးဝဲဒုးန့ၣ် တဖျိဘၣ်ခဲကၢလီၤနီၤ. ပှၤနာ်က့န့ၣ်နီၤ ကစီၤပၤဖိမုၣ်တဂၤဒုး လၢတၢ်အဲၣ်ဘၣ်ဝဲဒၣ်ဖိၣ်ဃဲတဂၤပူၤလၢသးဒီဖျၢၣ်တၢ်အဲၣ်ဘၣ်ဒိၣ်အဃိန့ၣ်ဒီး ပှၤဒ်လဲၣ်ဒ်လဲၣ်ဒုးတလိၣ်ဘၣ်နီၤ, ကမၢဒၣ်ပၢ်စးကွၢ်လီၤ ကၠီၤဖိၣ်ဃဲလီၤနၤတဘျီညါန့ၣ်ဒုး, ဒီးဘၣ်မနုၤဃိလဲၣ်နီၤ, တၢ်လၢတဲဝဲဒၣ်ကစီၤပၤတဂၤန့ၣ်နီၤ, အဝဲဒၣ်န့ၣ်န့ၣ် အဆိက့တခါအံၤနီၤ, မ့ၢ်အိၣ်ဆူၣ်အိၣ်ချ့ မ့ၢ်ဖျါအိၣ်ဆူၣ်အိၣ်ချ့နာ်က့နီၤ, အတၢ်ဆါန့ၣ်အိၣ်တခါနီၤ. တၢ်ဆါတခါန့ၣ်န့ၣ် တၢ်ဆါမတၤလဲၣ်န့ၣ် တဲဝဲဒၣ် မ့ၢ်ဆိကမိၣ်ထီၣ်တၢ်တပှၢ်တၢၢ်န့ၣ်နီၤ, ပှၤကစီၤပၤန့ၣ်ဒုးန့ၣ် တုၤမ့ၢ်လၢသူၣ်ပှံၢ်ထီၣ်သးပှံၢ်ထီၣ်တၢ်တပှၢ်တၢၢ်ဘျီနီၤ, တၢ်ဆူးတၢ်ဆါမ့ၢ်ထီၣ်တခါန့ၣ်န့ၣ် သးပ့ၤနီၣ်သးလီၤနီၤ. ပှၤဖဲန့ၣ်န့ၣ် အတၢ်ဆါတခါန့ၣ်န့ၣ်နီၤ, ပှၤအဝဲဒၣ်န့ၣ်ဒုး ပှၤမၤဒီးပှၤယါန့ၢ်အီၤတဘျါနီတဂၤဘၣ်နီၤ. ပှၤဃုန့ၢ်အီၤကသံၣ် ပှၤဃုန့ၢ်အီၤကသီန့ၣ်တဘၣ်နီတဂၤဘၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢကစီၤပၤတဂၤန့ၣ် တုၤမ့ၢ်လၢအဖိမုၣ်က့ၤတဲအီၤလၢ နမ့ၢ်အဲၣ်ဒိးစးကွၢ်ဝဲဒၣ်ဘၣ်ဃးလၢတၢ်ပိာ်ခွါတဂၤန့ၣ်နီၤ, နစးကွၢ်သ့လီၤ တဘျီညါန့ၣ် ပှၤမ့ၢ်စးထီၣ်ဖဲန့ၣ်ဝံၤဘျီန့ၣ်န့ၣ် ကစီၤပၤန့ၣ်ဒုးနီၤ ပှၤဘိးဘၣ်သ့ၣ်ညါလီၤဝဲဒၣ်လၢ အထံဖိကီၢ်ဖိအထံအကီၢ်ပူၤန့ၣ် တဲဝဲဒၣ်ဒ်လဲၣ်န့ၣ်, ပှၤ ထံဖိကီၢ်ဖိကမျၢၢ်သ့ၣ်ဧၢ, တဘျီညါဒုးန့ၣ်နီၤ ယအဲၣ်ဒိးစးကွၢ်ဒီးပှၤကညီတဂၤလၢ ကဟဲရ့လိာ်သးဒီးယဖိမုၣ်လၢ အတၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤနီၤ. အဃိန့ၣ်ဒုးထံဖိကီၢ်ဖိသ့ၣ်ဧၢနီၤ ဟဲကွၢ်မနုၤ ဟဲကွၢ်, ပှၤတဂၤဒုးတၢ်ကူၣ်ဘၣ်ကူၣ်သ့အိၣ်ဒ်လဲၣ်နီၤ ဟဲကွၢ်နီၤ. ပှၤမ့ၢ်ဖဲန့ၣ်ဘျီဒုးန့ၣ် တဲဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲညါပှီၤပှီၤန့ၣ်, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်, ဖဲန့ၣ်ဘျီန့ၣ်နီၤ ပှၤကစီၤပၤန့ၣ်ဒုး မၢဝဲဒၣ်ဖိၣ်ဃဲခးချံၣ်နၤဧၢ တဲဝဲဒၣ်, ကၠီဖိၣ်ဃဲတခးဘၣ်ချံၣ်နီတဘျီ တထံၣ်ဘၣ်ချံၣ်ဘၣ် တဲဝဲဒၣ်. ကၠီဖိၣ်ဃဲနီၤ တုၤမ့ၢ်လၢပှၤမၢခးချံၣ်ဘျီန့ၣ် ဖ့ၣ်ထီၣ်ချံၣ်န့ၣ် လၢခိၣ်ခံကဒါတဲဝဲ ခိၣ်ခံဘျီန့ၣ် ခးချံၣ်န့ၣ် တဲဝဲဒၣ် က့ၤကဒါဆူလီၢ်ခံတကပၤထံၣ်န့ၣ် ဘိကဘၣ်ဝဲဒၣ်ကစီၤပၤဟီ တဲဝဲ. မ့ၢ်ဖဲန့ၣ်ဘျီဒုး ကစီၤပၤတဂၤဒုး သူၣ်ပှံၢ်ထီၣ်သးပှံၢ်ထီၣ်တၢ်တဖၣ်ညါန့ၣ်န့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ်. ဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တဲဝဲဒၣ်နံၤညါန့ၣ်, တဲဝဲဒၣ်နံၤဘၣ်ဝဲဒၣ်ဖိၣ်ဃဲန့ၣ် ပှၤတဲပှီၤပှီၤနၤ ပှၤတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်နၤဧၢ, ပှၤ ကစီၤပၤဧၢ, နမၤလၢပှၤတဂၤဒုး တကဲထီၣ်ဘၣ်, နမၤလၢဖိၣ်ဃဲတဂၤဒုးတကဲထီၣ်ဘၣ်နၤ, နတၢ်ခးချံၣ် ပှၤခးချံၣ်ဖျိးလၢမဲာ်ညါ နတၢ်ခးချံၣ်ဖျိးလၢလီၢ်ခံလၢကဘၣ်က့ၤနကစၢ်ယါန့ၣ်ဒုးတညီဘၣ်. ကစီၤပၤတဂၤပှံၢ်ထီၣ်တၢ်တဖၣ်ညါန့ၣ်, နီတဘျီညါန့ၣ်ဒုး ပှံၢ်ထီၣ်တၢ်န့ၣ်ဒုး အိၣ်ဝဲတသ့အိၣ်ဝဲတဘၣ်လၢၤဘၣ်. တဘျီန့ၣ် မၢဒီးဖိၣ်ဃဲဒီးသီတခါဒီးနၤ, မၢဖိၣ်ဃဲန့ၣ်နီၤ, ပှၤတဲဝဲဒၣ်ဖိၣ်ဃဲန့ၣ်နီၤ နကဘၣ်စံၣ်ဒီးခွ့ဝဲဒၣ်တၢ်ဂၢၤ ဃၢၤဒ်သိးလၢဂၢၤတၢ်ဒူၣ်သ့ၣ်တဖၣ်န့ၣ်နီၤ, အိၣ်ဝဲဒၣ်မၢနၤဧၢ, တဲဝဲဒၣ်မၢတဘ့ၣ်တဘ့ၣ်ဒီးပှၤဆီလီၤမၢတဘ့ၣ်တဘ့ၣ်န့ၣ်န့ၣ်, ကၠီဖိၣ်ဃဲန့ၣ် ကဘၣ်စံၣ်ဂၤတၢ်မၢသ့ၣ်တဖၣ်န့ၣ် အခိၣ်မ့ၢ်ဂ့ၤ ကဘၣ်စံၣ်ဂၤဝဲဒၣ်ဘၣ်ဃးလၢတၢ်ဒူၣ်ကပၤသ့ၣ်တဖၣ်န့ၣ်ဒ်အန့ၣ်နၤ. ဖဲန့ၣ်ဒုးကၠီဖိၣ်ဃဲန့ၣ်နီၤ ကွၢ်တၢ်တခါန့ၣ်ဒုးပျံၤလၢသံယံၤနၤ, ဒီးလၢကၠီဖိၣ်ဃဲန့ၣ်နီၤ လၢတၢ်ပျံၤတၢ်ဖုးအပူၤန့ၣ် ဒ်ကစီၤပၤမၢအသိးန့ၣ်ဒုးမၤဝဲလီၤ, စံၣ်ဂၤလံနၤ, စံၣ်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 ခီၣ်တပျၢ်ထံၣ်န့ၣ် လီၤတဲာ်ညါပှဲၤတဲဝဲဒၣ် ပှၤ မၢတဘ့ၣ်န့ၣ် ဆဲးထီၣ်ဘၣ်ညီတီတီဝဲဒၣ်လၢကၠီဖိၣ်ဃဲအကံၣ်ဒုးန့ၣ်နီၤ ဖျိဖျိနၤ. ပှၤမ့ၢ်ဖဲန့ၣ်ဒုး ပှၤထံဖိကီၢ်ဖိသ့ၣ်တဖၣ်ကိးညါဝါ ဝ့ၢ်ဒၣ်ဖဲန့ၣ်ဘျီ ကစီၤပၤတဂၤဒုန့ၣ် ကွၢ်လီၤဖိၣ်ဃဲန့ၣ် တဲဝဲဒၣ်ဒ်အံၤနီၤ, နၤဒု တကျၢဘၣ် တကျၢသံဘၣ်, နကဟဲပိာ်ဒီးယဖိမုၣ်ဒုတညီဘၣ် နၤဒု တပ့ၢ်ဘၣ် တပ့ၢ်ဘၣ်, ဘၣ်ဃးလၢတၢ်ဒုးတၢ်ယၤတစဲးနမ့ၢ် မ့ၢ်နတကျၢအဂ့ၢ်အကျိၤဘၣ်ဒုန့ၣ် ဘၣ်ဃးလၢနတသ့နတဘၣ်ယၤဒု တလိၣ်ဟဲပိာ်ဒီးယဖိမုၣ်ဘၣ်. က့ၤကွံာ်ဆူနတၢ်လီၢ်တၢ်ကျဲန့ၣ် ဟဲအိၣ်ဖဲယခူယဝ့ၢ်ပူၤလၢၤတဂ့ၤနီၤ. ဖဲန့ၣ်ဘျီန့ၣ် ဘၣ်ဃးဝဲဒၣ်လၢကၠီဖိၣ်ဃဲန့ၣ်ဒုန့ၣ် ကံၣ်ဒုၣ်ဖျိဘၣ်ဖဲန့ၣ်န့ၣ် တဲဝဲဒၣ်သွံၣ်လီၤယွၤဘၣ်. ဖဲန့ၣ်ကစီၤပၤဖိမုၣ်န့ၣ် လဲၤဃီၤဝဲဒၣ်ဆူကၠီဖိၣ်ဃဲအိၣ်န့ၣ် တဲဝဲဒၣ်ဒ်အံၤနီၤ, ခွါဖိၣ်ဃဲဧၢနီၤ, နဒၣ်ဒု နဒိးစဲးယပၢ်တၢ်ဒိးစဲးတဖျိဘၣ်အဃိန့ၣ်ဒု ဘၣ်သ့ၣ်ဒု နအဲၣ်ဘၣ်ယၤတန့ၢ်ဘၣ်, ယအဲၣ်ဘၣ်နၤတန့ၢ်ဘၣ် နာ်က့နာ်က့နီၤ. ယအဲၣ်ယၤဒု ယအဲၣ်နၤလီၤ ကၠီဖိၣ်ဃဲဧၢ. ပှၢ်ကစီၤပၤဖိမုၣ် တဲဘၣ်ဝဲကၠီဖိၣ်ဃဲတထံၣ်ဃီလၢ ယၤဒု ယအဲၣ်နၤလီၤဘျီန့ၣ်နီၤ. ကၠီဖိၣ်ဃဲတဂၤန့ၣ်ဒု ပှၢ်တိၢ်နီၣ်ဃၣ်ဃဲနၤ. ဖဲန့ၣ်ဘျီဒီး ဘၣ်ဃးလၢကစီၤပၤဖိမုၣ်န့ၣ် ဘိၣ်ဘံထီၣ်န့ၢ်ဝဲဒၣ် ဘၣ်ဃးလၢကၠီဖိၣ်ဃဲအကံၣ်ဒုၣ်လၢအဖျိတကိးန့ၣ်နီၤ. ဘံထီၣ်ဝဲဒီးမၤန့ၢ်ဝဲဒၣ်ကသံၣ်ကသီ စံၣ်ထီၣ်န့ၢ်ဝဲမတၤဒု မၤန့ၢ်ဝဲမူနီၢ်အံၤနီၤ. တဲဝဲဒၣ်တုၤမ့ၢ်လၢကၠီဖိၣ်ဃဲနီၤ ကံၣ်ဒုၣ်ဘျါဘျီန့ၣ်နီၤ, ကစီၤပၤန့ၣ် နီၢ်ဟးထီၣ်ဝဲဒၣ်ကၠီဖိၣ်ဃဲန့ၣ်ဆူအခူအဝ့ၢ်ပူၤလီၤ. တုၤမ့ၢ်လၢကစီၤပၤနီၢ်ဟးထီၣ်ဝဲဒၣ်ကၠီဖိၣ်ဃဲဆူအခူအဝ့ၢ်ပူၤဘျီန့ၣ်နီၤ, ကၠီဖိၣ်ဃဲန့ၣ် တဲဝဲဒၣ်တချုးလၢကဟးထီၣ်ဝဲဒၣ်ဖဲကစီၤပၤဝ့ၢ်ပူၤဒံးဘၣ်န့ၣ် ကွၢ်လီၤဝဲဒၣ်ဘၣ်ဃးလၢကစီၤပၤဖိမုၣ်အမဲာ်န့ၣ် တဲဝဲဒၣ်ဒ်အံၤနီၤ, ဒ့မုၣ်ဧၢနီၤ, ကၠီကတဲနၤတၢ်တမံၤမး, တချုးလၢကၠီက့ၤဒံးဘၣ်န့ၣ်နီၤ, ကၠီကတဲနၤတၢ်တမံၤနီၤ, ဘၣ်ဃးလၢနဟံၣ်ဖိဃီဖိနီၤ စးလၢနမိၢ်နပၢ်ဒီးနၤန့ၣ် မ့ၢ်ဘၣ်ဆိးဘၣ်ဆါ မ့ၢ်ဘၣ်ကီဘၣ်ခဲဒိၣ်ဒိၣ်မုၢ်မုၢ်လၢ ပှၤမၤစၢၤမ့ၢ်တသ့ ပှၤမၤစၢၤမ့ၢ်တဘၣ်လၢၤဘၣ်, ဒီးပှၤမၤစၢၤမ့ၢ်တအိၣ်လၢၤဘၣ်အလီၢ်န့ၣ်န့ၣ် သ့ၣ်နီၣ်ထီၣ်က့ၤကၠီဖိၣ်ဃဲနီၤ, ကၠီဖိၣ်ဃဲကလဲၤမၤစၢၤနၤ. ဒီးဖဲန့ၣ်ဘျီန့ၣ် ပှၤကစီၤပၤဖိမုၣ်တဂၤဒုနီၤ ဆိကမိၣ်ညီဃဲနၤ, ကၠီဖိၣ်ဃဲတဂၤဒု တၢ်ကူၣ်ဘၣ်ကူၣ်သ့အိၣ်ဝဲသု တပျးလီၤအသးဘၣ်သု ပှၤတဂၤဒု, နာ်က့န့ၣ် ကၠီဖိၣ်ဃဲန့ၣ်နီၤ တုၤမ့ၢ်လၢတဲဘၣ်ဝဲဒၣ်ကစီၤပၤဖိမုၣ်ယါန့ၣ်ဝံၤလီၤန့ၣ် ကစီၤပၤဖိမုၣ်န့ၣ် စံးဘျုးစံးဖှိၣ်ဒၣ်ကၠီဖိၣ်ဃဲလီၤ. တဲဝဲဒၣ်ကၠီဖိၣ်ဃဲဒ်လဲၣ်န့ၣ်, ကၠီဖိၣ်ဃဲဧၢ, မုၢ်တနံၤဒုနၤဒီးယၤဒု ပကထံၣ်လိာ်သးလီၤနီၤ, ပကအဲၣ်ဘၣ်လိာ်သးနၤ. ကစီၤပၤဖိမုၣ်န့ၣ် တဲဝဲဒၣ်ကၠီဖိၣ်ဃဲယါန့ၣ် တလီၢ်လီၢ်လီၤ. ဖဲန့ၣ်ဝံၤဘျီန့ၣ် ကၠီဖိၣ်ဃဲန့ၣ် ဟဲက့ၤလီၤ တဲဝဲဒၣ် ကစီၤပၤပျဲၢ်ဖိပျဲၢ်လံၤလဲၤဆှၢမူနီၢ်ဧဲ. ကၠီဖိၣ်ဃဲန့ၣ် ဟဲက့ၤတုၤဝဲဒၣ်လၢ ကစၢၢ်ခိၣ်တၢ်လီၢ်တတီၤဝဲဒၣ်လၢ အဝဲဒၣ်မိၤဆိကၠီပှၢ်ဝဲဒၣ်လီၤဘျီန့ၣ်လီၤ. ပှၤမိၤဆိကၠီပှၢ်နာ်က့ တဲဝဲဒၣ်ဘုၣ်ဒီးကျီၢ်ဒီးပနၢ်ဖဲန့ၣ်က့နၤ. တုၤမ့ၢ်လၢကၠီဖိၣ်ဃဲဟဲက့ၤတုၤဘျီဒီးကွၢ်ဒီး တဲဝဲဒီးကၠီဖိၣ်ဃဲန့ၣ် စံးဝဲဒၣ်ဘၣ်ဃးလၢ တဲဝဲဒၣ်မိၤဆိကၠီပှၢ်န့ၣ် တဲဝဲဒၣ်ဒီး တံၤဧၢဒီး တံၤမိၤဆိကၠီပှၢ်ဧၢ, နၤန့ၣ်န့ၣ်ဒီး နပနၢ်ဖဲတဒူၣ်လဲၤက့ၤဖျီ အါ သ့ၣ်ညါလၢၤဘၣ် ဖိဒိၣ်ခွါဖိၣ်ဃဲဧၢ, ပနၢ်တခါဒီး ဖဲမုၢ်ဆါကၢဒီးအိၣ်ဒီး တုၤမ့ၢ်လၢဖါတံၢ်လဲၤထီၣ်ပှၢ်ပူၤတကၠိဖိဟဲက့ၤကွၢ်ပနၢ်တဒူၣ်လီၤ မၤညီဒီဂၢၢ်န့ၣ်, အဃိန့ၣ်ဒုး ဆိကမိၣ်သးဒုးပှၤလၢအဟဲဟုၣ်တံၤကျီၢ်တံၤပနၢ်ဒုးကမ့ၢ်ဒၣ်စီၤခုၣ်ဒ့ဒီးအဖုန့ၣ်လီၤ. ဖဲန့ၣ်ဘျီန့ၣ် လၢတၢ်ကပၤန့ၣ်န့ၣ် ကၠီဖိၣ်ဃဲန့ၣ် ကွၢ်လီၤဝဲဒၣ်ဘၣ်ဃးလၢ မိၤဆိကၠီပှၢ်န့ၣ် မ့ၢ်တဲဝဲဒၣ်ဒ်နၤ အလၤ ဖါတံၢ်ဧၢ, ဖါတံၢ်ကၠီပှၢ်, နၤဒီးယၤဒုး မ့ၢ်ကၢ်န့ၣ်န့ၣ်နီၤ, ဒ်သိးပှၤဟုၣ်ပှၤကျီၢ်ပှၤပနၢ်အသိးန့ၣ်ဒုး နၤဒီးယၤနာ်က့န့ၣ်နီၤ, ပကဘၣ်စးထီၣ်ပတၢ်ရဲၣ်တၢ်ကျဲၤတမံၤမံၤလီၤ. ဘၣ်ဃးဝဲဒၣ်လၢမိၤဆိကၠီပှၢ်န့ၣ်နီၤ, အဝဲဒၣ်န့ၣ်ဒုးတဲဝဲဒၣ်ခးချံၣ်န့ၣ်ဘျၢမးနၤ, ခးချံၣ်ဒုးတဲဝဲဒၣ်တထံၣ်ဒီးတဆူလီၤ. ဘၣ်ဃးလၢပှၤန့ၣ်န့ၣ် မိၤဆိဖးဒိၣ်ဝဲမ့ၢ်ယါ, ဖဲဘျီန့ၣ်နီၤ, ကၠီဖိၣ်ဃဲန့ၣ်တဲဝဲဒ်နၤ ခဲမုၢ်ဆ့ၣ်ဂီၤဂီၤန့ၣ် ပကလဲၤဒီးလၢသဝီတဖျၢၣ်န့ၣ်န့ၣ်, ပကလဲၤဝဲဒၣ်လၢစီၤခုၣ်ဒ့သဝီန့ၣ်, ပမ့ၢ်ထံၣ်အီၤလၢပှၢ်န့ၣ် ပကယါအီၤနၤ, ပကယါဒီးဖုခံဂၤလၢာ်လီၤ. အဃိန့ၣ်ဒုးဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပှၤခံဂၤန့ၣ်ဒုး ပကယါလၢဘျးလီၤ. ဖဲန့ၣ်ဆၢကတီၢ်မိၤဆိဘၣ်ဃးလၢကၠီပှၢ်နာ်က့ဒုး ပှၢ်ဒွးဒုးတၢ် ကျီၢ်ပနၢ်ဖးညါ တမ့ၢ်ဘုၣ်ဘၣ်ယိယိဒီး ဘၣ်ဘုၣ်ညါ 7 နံၣ် 8 နံၣ် 10 နံၣ်လံမးဒီးတၢ် ပိာ်ဖှံထီၣ်ဖးထီၣ်လၢသီဒီးပိာ်ကဆါအီၣ်ဘၣ်တဒုတဒုဂီၢ်လီၤဒီး ဟဲအီၣ်ဟုၣ်ညီတၢ်ကၠီတခါကၠီတခါဒုး ဘၣ်လဲၤဝဲသုနၤ, မ့ၢ်တလဲၤဘၣ်ဒုးတသ့ဘၣ်ဝဲဒ်န့ၣ်. ဖဲန့ၣ်ဘျီဒီး မုၢ်ဆ့ၣ်ထီၣ်ဂီၤဂီၤန့ၣ် မုၢ်ဝါဝါတဝါဝါဖိၣ်ဃဲဒီး တဲဝဲဒၣ်ကၠီပှၢ်ခံဂၤန့ၣ် ဝၢ်ဃီၤသွါဒီး လဲၤဝဲဒၣ်လၢပှၤသဝီတဖျၢၣ်န့ၣ်ဘျီန့ၣ် လဲၤခိးကွၢ်ကၠူၣ်နၤလၢဂီၤလၢသီန့ၣ်နီၤ, ဘၣ်ဃးလၢစီၤခုၣ်ဒ့တဂၤန့ၣ် ဒီးအဖုခံဂၤန့ၣ်ဒုးဝၢ်လီၤဒီးလံနၤ, လဲၤဖီၣ်ဒီးပှၤကျီၢ်ပှၤပနၢ်န့ၣ် တဲဝဲဒၣ်မူဝဲန့ၣ် ဖဲန့ၣ်သၢဒုလွံၢ်ဒုတဲဝဲ. ဖဲန့ၣ်ကဲဃာ်တ့ၢ်ဝဲဒၣ်လၢထံကျိနံၤလၢ တဲဝဲဒၣ်သ့ၣ်ညါအုၣ်တထူၣ်န့ၣ် အလီၢ်ခီၣ်ထံးန့ၣ်န့ၣ်, ကဲတံၢ်ဝဲဒၣ်ပှၤကျီၢ်ပှၤပနၢ်န့ၣ် အိၣ်အဒု 10 ဘျဲၣ်လံနၤ. ဖဲန့ၣ်စီၤခုၣ်ဒ့န့ၣ်ဒီးအဖုခံဂၤန့ၣ်ဒုးနံၤဝဲပျီကဒီး တဲဝဲတဘျီညါဒုးကျိၣ်စ့ဒီဒူၣ်လံ, ကဲဒိၣ်ကဲထီလၢ ဆါအီၣ်ပှၤကျီၢ်ပှၤမျၢ်လံနီၤ, တဲသကိးတၢ်ခံဂၤန့ၣ် သီၣ်ဖးဒိၣ်ဖးဒိၣ်လီၤန့ၣ်. ဖဲန့ၣ်ဒုး ဘၣ်ဃးလၢကၠီပှၢ်န့ၣ်အီၤ, ကၠီပှၢ်မိၤဆိန့ၣ်ဒုး ပှၤ ဖ့ၣ်ဒီးအချံၣ်န့ၣ် ခးညါဝဲတီတီဝဲဒၣ်စီၤခုၣ်ဒ့ဒီးန့ၣ် အကံၢ်ဒုၣ်န့ၣ် တထံၣ် ဒီးခးဝဲဒၣ်ဖဲဖုဖးဒိၣ်တဂၤလၢ စီၤခုၣ်ဒ့အဖုန့ၣ် အကံၢ်ဒုၣ်န့ၣ်ဒီးချံၣ်န့ၣ်တထံၣ်တဲဝဲ, ချံၣ်န့ၣ်ဘၣ်ညီဝဲဒၣ် တဲဝဲဒၣ်စီၤခုၣ်ဒ့အကံၢ်ဒုၣ်န့ၣ် ဖျိတဂၢၢ်ပြး, တဲဝဲဒၣ်လၢဖုသးပှၢ်န့ၣ်အကံၢ်ဒုၣ်န့ၣ်နီၤ ဖျိတဂၢၢ်ခံခီဒဲးလီၤတဲဝဲ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢမိၤဆိကၠီပှၢ်န့ၣ်ဒုးနီၤ, ဒီးကၠီဖိၣ်ဃဲန့ၣ် ဝၣ်ဃီၤဆူသဝီပူၤလံ. တၢ်ဘၣ်လၢဂီၤဂီၤကန့ၣ် ဆၢကတီၢ်န့ၣ်နီၤ ပှၤဒူဖိသဝီဖိနာ်က့ တၢ်နံၤညါန့ၣ် ပှၤအိၣ်လၢသဝီပူၤပြးအံၤလီၤ. တလဲၤလၢဃုာ်လၢသံၣ် တလဲၤလၢစ့ပူၤမတၤယ့ၢ်ဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ မိၤဆိကၠီပှၢ်န့ၣ် တုၤမ့ၢ်လၢလဲၤနုာ်လီၤလၢသဝီတဖျၢၣ်န့ၣ်ပူၤလီၤန့ၣ် တၢ်မိၤဆိကၠီပှၢ်န့ၣ် ပှၤသ့ၣ်ညါအီၤအါယ့ၣ်တဲဝဲ, အါတက့ၢ်လၢပှၤသ့ၣ်ညါလၢမိၤဆိ မိၤဆိနီၤ. လဲၤလီၤဆူသဝီသးပှၢ်အီၤန့ၣ် တဲဝဲဒၣ်ဒ်အံၤနီၤ, သဝီသးပှၢ်ဧၢနီၤ, အဲၣ်ဒိးတဲနၤတၢ်တမံၤနီၤ, ဟဲပီၢ်ယခံ. ဖဲတုၤမ့ၢ်လၢတဲဝဲဒၣ် မိၤဆိကၠီပှၢ်န့ၣ် လဲၤကိးသဝီသးပှၢ်တၢ်န့ၣ်ဘျီန့ၣ်, ဖဲဝဲဒၣ်လၢကၠီၤခုၣ်ဒ့သဝီ သဝီသးပှၢ်ဖျၢၣ်န့ၣ်အီၤတဲဝဲ, သဝီသးပှၢ်တၢ်န့ၣ် ကၠီဒီးအဝဲဒၣ်ဒီးအချံၣ်ဒီးအနးဒီးအဃဲဒီးအဘီန့ၣ်, ဒီးအခ့အပှၤဒီးသဝီဖိဖဲန့ၣ် တဖှဲးန့ၣ်ဒုး ပီထီၣ်လိာ်သးခံန့ၣ် လဲၤလီၤဝဲဒၣ်ဆူ ပီထီၣ်ဝဲဒၣ်ကၠီပှၢ်န့ၣ်ခံလီၤနီၤ. တုၤမ့ၢ်လၢသဝီသးပှၢ်ပီထီၣ်ဝဲဒၣ်ကၠီပှၢ်ခံဘျီန့ၣ်နီၤ, ဒီးတဲဝဲဒၣ် ဒူဖိသဝီဖိနာ်က့ဒုး ပီထီၣ်ဝဲဒၣ်ဘၣ်ဃးလၢသဝီသးပှၢ်ခံန့ၣ် ပီပီနီၤ. ဒူဖိသဝီဖိသ့ၣ်တဖၣ်န့ၣ် ပီထီၣ်လိာ်သးခံဘျီန့ၣ် တဲဝဲဒၣ်ကလဲၤဖဲလဲၣ်နီၤ, သဝီသးပှၢ်ဒုးကိးထီၣ်လီၤယၤလီၤနီၤ, ပီယခံ. ဒူဖိသဝီဖိသ့ၣ် ပှၤဖိဒံဖိသၣ်သူၣ်ပှၢ်သးပှၢ်သ့ၣ်တဖၣ် ပီယခံ. ဖဲလီၤဒီးဒူဖိသဝီဖိသ့ၣ်တဖၣ်န့ၣ် ပီထီၣ်ဝဲဒၣ်ဘၣ်ဃးလၢ တဲဝဲဒၣ်သဝီသးပှၢ်န့ၣ်ခံပီပီန့ၣ် ဟဲလီၤလီၤန့ၣ် ထံၣ်ဝဲဒၣ်လၢကၠီဖိၣ်ဃဲနၤဧၢ တဲဝဲ. ကၠီဖိၣ်ဃဲဒီးနံၤဒဲးစုညါဖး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 န့ၣ်, တုၤမ့ၢ်လၢသဝီသးပှၢ်ဟဲထံၣ်လၢကၠီဖိၣ်ဃဲဒဲးစုဘျီဒီး သဝီသးပှၢ်ဒီး ဆိကမိၣ်ဒီးကလဲၣ်နၤ, ဖိၣ်ဃဲနၤရၤ, နအိၣ်မူဒံးဟီလၢ ဆိကမိၣ်လၢနသံဖးယံာ်လံဟီဧါ ဖိၣ်ဃဲ, ဒီးနထံၣ်ပှၤဒီးနဒဲက့ၤစုညါလီၤဟီနၤတၢ်အံၤ. ဖဲန့ၣ်ဘျီဒီး ပှၤ ကၠီဖိၣ်ဃဲန့ၣ်ဒုး လဲၤနဲၣ်လီၤဝဲဒၣ်ဘၣ်ဃးလၢသဝီသးပှၢ်န့ၣ် တဲဝဲဒၣ်ဒ်အံၤနီၤ, အံၤနထံၣ်ဧါနီၤ, ပှၤဟုၣ်ပှၤကျီၢ်ပှၤဟုၣ်ပှၤပနၢ်န့ၣ် မ့ၢ်ဒၣ်ကၠီၤခုၣ်ဒ့ဒီးအဖုအံၤလီၤ. ပှၤခံဂၤန့ၣ် ဟုၣ်ပှၤကျီၢ်ပှၤပနၢ်, ဆါအီၣ်ပှၤကျီၢ်ပှၤပနၢ်န့ၣ် နကွၢ်ဃီလၢ နကွၢ်ဖဲန့ၣ်န့ၣ်မ့ၢ် အစ့တဲဝံၤဖဲန့ၣ်န့ၣ် ဘိၣ်ပှဲၤတဲဝါတဖျၢၣ်လံ နထံၣ်ဘၣ်န့ၣ် ပှၤမ့ၢ်စီၤခုၣ်ဒ့အီၤဒီး သူၣ်ပှံထီၣ်သးပှံထီၣ်တၢ်ဒီးအဖုခံဂၤန့ၣ်ဒုးနီၤ ကိးပသူကိးပတီၤသူၣ်ပှံထီၣ်သးပှံထီၣ်န့ၣ် ဒီးပှၤဒူဖိသဝီဖိသ့ၣ်တဖၣ် နကျီၢ်ပနၢ်လီၤမၢ်အါဘျီဒီး ဒူဖိသဝီဖိသ့ၣ်တဖၣ်န့ၣ် သူၣ်ပှံထီၣ်သးပှံထီၣ်အံၤလီၤ တဘျီန့ၣ် လဲၤကွၢ်လီၤက့ၤလၢတဂၤကျီၢ်တဂၤပနၢ်န့ၣ် က့ၤမူထီၣ်က့ၤပှၤကျီၢ်ပှၤပနၢ်ပီပီလီၤန့ၣ်နီၤ. ပှၤသဝီသးပှၢ်တဲဝဲဒၣ်ကၠီဖိၣ်ဃဲန့ၣ်ဒ်အံၤနီၤ, ဖိၣ်ဃဲဧၢနီၤ, တသ့ၣ်ညါဆိဘၣ်နၤ, မ့ၢ်သ့ၣ်ညါဆိဒီး ပမၤသံဖးအံၤလံနၤ, ဝံသးစူၤဘၣ်ပှၤနီၤ, နဲဒၣ်န့ၣ်ဒုး ပနီၣ်ဟးထီၣ်ပကွံာ်ဘၣ်နၤလၢသဝီပူၤန့ၣ်နီၤ, ခီဖျိလၢပှၤခံဂၤအံၤအဃိန့ၣ်န့ၣ် နဘၣ်ဟးထီၣ်ဆူသဝီပူၤန့ၣ်, ဖိၣ်ဃဲဧၢနီၤ, ဝံသးစူၤလီၤ မ်ပသုတဒဲးတူၢ်ဒဲးဘးကီးလၢနၤတဂ့ၤနီၤ, ဝံသးစူၤနီၤ. ကၠီဖိၣ်ဃဲန့ၣ်ဒုးကွၢ်သဝီသးပှၢ်မ့ၢ်န့ၣ် တဲဝဲတဘၣ်နီတမံၤဘၣ်, ဖါတံၢ်သဝီသးပှၢ် တမ့ၢ်လၢနတၢ်ကမၣ်ဘၣ်တၢ်, တၢ်သိၣ်တၢ်သီအိၣ်ယဲန့ၣ်အဃိန့ၣ် သဝီပူၤန့ၣ်ဒီး နီၣ်ဟးထီၣ်ဝံၤကၠီၤခုၣ်ဒ့ဒီးအဖုခံဂၤန့ၣ်န့ၣ် မ့တမ့ၢ်ဒီးတီၢ်သံပဲဝံၤအီၤဖဲန့ၣ်န့ၣ်, ပှၤမ့ၢ်ဖဲန့ၣ်ဒုးတၢ်ဒူဖိသဝီဖိသ့ၣ်တဖၣ်ဒီး တၢ်သူၣ်ပှံထီၣ်သးပှံထီၣ်ဝဲဒၣ်ကၠီၤခုၣ်ဒ့ဒီးအဖုလၢဟးဟုၣ်ပှၤကျီၢ် ဟးဟုၣ်ပှၤပနၢ်ယါန့ၣ်အဃိန့ၣ်ဒီး ဒူဖိသဝီဖိသ့ၣ်တဖၣ်န့ၣ်နီၤ တုၤမ့ၢ်လၢက့ၤဖီၣ်ထီၣ်ဝဲဒၣ်ကၠီၤခုၣ်ဒ့ဒီးအဖုန့ၣ် တုၤဖဲသဝီပူၤလီၤန့ၣ်နီၤ, ပှၤဘၣ်ဃးလၢကၠီပှၢ်န့ၣ်ဒုး မိၤဆိကၠီပှၢ်န့ၣ် ကွၢ်လီၤသဝီသးပှၢ်မ့ၢ်တဲဝဲဒၣ် ကွၢ်လၢသုကမၤလီၤတဘျီညါဒုး အိၣ်ဂ့ၤလၢသုစုပူၤလီၤ ဖီၣ်န့ၢ်သုချုးဝံၤလံ. အဃိန့ၣ်ဒုးဒီး အိၣ်လၢသုကစံၣ်ညီၣ်ဒ်လဲၣ်ဒ်လဲၣ်ဒီး သုမ့ၢ်တစံၣ်ညီၣ်ဘၣ်ဒီး လီၢ်ခံဒီးပှၤကဟးဟုၣ်ဒီးတၢ်န့ၣ်န့ၣ်, သုမ့ၢ်အဲၣ်ဒိးစံၣ်ညီၣ်ဒီးစံၣ်ညီၣ်န့ၣ်န့ၣ် သဝီသးပှၢ်ဒုး ကွၢ်လီၤလၢအထံဖိကီၢ်ဖိအဒူဖိသဝီဖိသ့ၣ်တဖၣ်န့ၣ်လီၤနၤ, တဲဝဲဒၣ်ဒ်နၤ, ထံဖိကီၢ်ဖိဒူဖိသဝီဖိသ့ၣ်ဧၢ, ကွၢ်လၢသုတၢ်စံၣ်ညီၣ်သုတၢ်ဆၢတဲာ်လီၤဝဲဒုး, ဒီးဖဲန့ၣ်ဘျီန့ၣ် တဲဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်ဒုးနီၤ, ပှၤကွၢ်လီၤသဝီသးပှၢ်မ့ၢ်ဒုးဒုး ပှၤဘၣ်သးဒဲတပျံၤမဲာ်တဂၤတထံၣ်နၤ ဝဲဒုး သဝီသးပှၢ်ဒီးမၤယါန့ၣ်တသ့ဘၣ်, အိၣ်ဒီးတၢ်သိၣ်တၢ်သီအဃိန့ၣ်န့ၣ် သုမ့ၢ်စံၣ်ညီၣ်ဒ်လဲၣ်ဒ်လဲၣ်ဒီး သုစံၣ်ညီၣ်န့ၣ် ပှၤဖဲန့ၣ်ဒူဖိသဝီဖိသ့ၣ်တဖၣ်န့ၣ် ကွၢ်လီၤသးမ့ၢ်တဲဝဲမ့ၢ်ကန့ၣ်န့ၣ် ဒ်ပနီၣ်ဟးထီၣ်ဖိၣ်ဃဲယါန့ၣ်အသိးန့ၣ်, ပှၤခံဂၤနာ်က့န့ၣ်နီၤ, ပကဘၣ်ဟံးက့ၤကျိၣ် ကဘၣ်ဟံးစ့သ့ၣ်တဖၣ်န့ၣ် ခဲလၢာ်ဝံၤမး ပကဘၣ်နီၣ်ဟးထီၣ်ဆူသဝီပူၤလီၤ. ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ်မၤဝဲဒၣ်ဒ်သိး အဝဲဒူဖိသဝီဖိသ့ၣ်တဖၣ်န့ၣ်တဲအီၤအသိးန့ၣ်, ဒီးဟံးက့ၤကျိၣ်ဟံးက့ၤစ့တဂၤလၢ အကျိၣ်အစ့တဂၤလၢကျီၢ်ပနၢ်စ့န့ၣ် ဟံးဝဲပှီၤပှီၤနီၤလီၤက့ၤသးဘျီန့ၣ်နီၤ, ဘၣ်ဃးဝဲလၢစီၤခုၣ်ဒ့ဒီးဖုခံဂၤန့ၣ် ဟးထီၣ်ဆူတဝီချၢဃံန့ၣ်နီၤ, ကၠီတၢ်မနုၤမး ပှၤဒူဖိသဝီဖိတအဲၣ်ဘၣ်နီၤ, ဖဲန့ၣ်အစိၤနာ်က့န့ၣ်နီၤ တၢ်သိၣ်တၢ်သီတကလုာ်က့ၤဝဲန့ၣ်န့ၣ်, စီၤခုၣ်ဒ့ဒီးဖုခံဂၤန့ၣ် ဖျိးဒ့ကျီဖျိးဒ့ကျါလံလီၤ တဘျီန့ၣ် မ့ၢ်ဘၣ်တနံၤန့ၣ် တဲဝဲဒၣ်ဘၣ်ဃးလၢကၠီဖိၣ်ဃဲန့ၣ်နီၤ, အိၣ်ဝဲဒၣ်ဒီးကၠီပှၢ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်, ပှၢ်တဲဝဲဒၣ်လၢကစီၤပၤန့ၣ်နီၤ, ပှၢ်ဆိးက့ထီၣ်နးနးကျံၤကျံၤ, တဲဝဲဒၣ်ကစီၤပၤဒီးဒုးဆိးက့ထီၣ်တပှၢ်တၢၢ်န့ၣ်နီၤ, ပှၢ်အထံဖိကီၢ်ဖိအကမျၢၢ်တဲဝဲဒၣ်, ပှၤဒူဖိသဝီဖိအထံဖိကီၢ်ဖိသ့ၣ်တဖၣ်န့ၣ်နီၤ, ကူဆါယါဘျါတန့ၢ်လၢၤဘၣ်, ကစီၤပၤန့ၣ်နီၤ, ကသါန့ၣ်တဖျၢၣ်တဖျၢၣ်အံၤလီၤလီၤဃိလီၤဃဲၤ ဒီးကစီၤပၤတဂၤန့ၣ် နကွၢ်နီၣ်မးတဘၣ်လၢၤဘၣ်, တဲဝဲတဘျီညါဒုးအိၣ်တက့ၤဒီးဃံဒီးဘ့ၣ်လီၤ. ပှၢ်မ့ၢ်ဖဲန့ၣ်ဘျီဒုန့ၣ်န့ၣ် ပှၢ်ကစီၤပၤဖိမုၣ်ဒုးဆိကမိၣ်ထီၣ်လံ, တဘျီညါဒုး နီၣ်ထီၣ်ဘၣ်ဝဲလၢကၠီဖိၣ်ဃဲနၤဧၢ, ကၠီဖိၣ်ဃဲတချုးလၢဟဲက့ၤတဘၣ်န့ၣ် တဲပာ်ဝဲဒၣ်ကစီၤပၤဖိမုၣ်ဒ်အံၤ, တဲဝဲဒၣ်, နမ့ၢ်လိၣ်ဘၣ်ကသံၣ်ကသီလၢနဟံၣ်ဖိဃီဖိလၢတၢ်ဆူးတၢ်ဆါအဂီၢ်န့ၣ်ဒုး ပှၢ်, တမ့ၢ်လၢကစီၤပၤဖိမုၣ်န့ၣ် နီၣ်ထီၣ်ဘၣ်ကၠီဖိၣ်ဃဲတထံၣ်ဃီန့ၣ်နီၤ, တဲဘၣ်မိၢ်န့ၣ်မိၢ်ဧၢနီၤ, တဘျီညါဒုးယကလဲၤဆူကၠီဖိၣ်ဃဲအအိၣ်လီၤ. ဘၣ်မနုၤဃိလဲၣ်နီၤ, ကၠီဖိၣ်ဃဲန့ၣ် တဲဃာ်တ့ၢ်ယၤနီၤ, တဲဝဲဒၣ်နမိၢ်နပၢ်နပုၢ်နဝဲၢ် နဟံၣ်ဖိဃီဖိမ့ၢ်ဘၣ်ကီဘၣ်ခဲတမံၤဂ့ၤတမံၤဂ့ၤန့ၣ် တဲကျၢၤသးနီၤ, ဖဲသးတၢ်ကူၣ်ဘၣ်ကူၣ်သ့အိၣ် ဒ်သိးသးမၤစၢၤမ့ၢ်သ့န့ၣ် သးကမၤစၢၤနီၤ. အဃိန့ၣ်ဒုးကၠီဖိၣ်ဃဲအၢၣ်လီၤသးနီၤ, အဃိန့ၣ်ဒုးယကလဲၤလူၤန့ၢ်ဒၣ်ပၢ်ကသံၣ်နီၤ. ဖဲန့ၣ်ဒီးကစီၤပၤအမါန့ၣ် ကွၢ်လီၤဝဲဒၣ်ဖိမုၣ်မဲဒီး ဖိမုၣ် မ့ၢ်ကၢ်န့ၣ်ဒီးလဲၤ, တမၤတသ့မၤတဘၣ်လၢၤဘၣ် တၢ်တဘျီညါလဲၤစၢ်ကွၢ်နီၤ. ဖဲန့ၣ်ကစီၤပၤဖိမုၣ်ဒီးအခ့ဒီးပှၤသ့ၣ်တဖၣ်န့ၣ် ဝၢ်လီၤသဝးကနၤ ဟဲဝဲဒၣ်ဆူကၠီဖိၣ်ဃဲအိၣ်တၢ်လီၢ်လၢကၠီပှၢ်တၢ်န့ၣ်အသဝီန့ၣ်လီၤ. တုၤမ့ၢ်ဟဲတုၤလၢကၠီပှၢ်သဝီလီၤ တထံၣ်လိာ်သးဒီးကၠီဖိၣ်ဃဲန့ၣ်, ကၠီဖိၣ်ဃဲန့ၣ်နီၤ ကွၢ်လီၤဝဲဒၣ်ကစီၤပၤဖိမုၣ်မဲ တဲဝဲဒၣ်ဒ်အံၤနီၤ, ဒ့မုၣ်ဧၢနီၤ, မ့ၢ်နလိၣ်ဘၣ်တၢ်မနုၤလဲၣ်နီၤ, နဟဲဆူယအိၣ် နဟဲဆူဖဲန့ၣ်. ပှၢ်ကစီၤပၤဖိမုၣ်ဒီးကွၢ်လီၤကၠီဖိၣ်ဃဲမဲ တဲဝဲဒၣ် ကၠီဖိၣ်ဃဲဧၢနီၤ, ဒ်သိးနအၢၣ်လီၤတ့ၢ်ယၤအသိးလီၤ, ယပၢ်တဂၤဒုးခဲဒုးန့ၣ်နီၤ အိၣ်က့ၤဒီးဃံဒီးဘ့ၣ်လီၤ ကသါက့ၤတဖျၢၣ်တဖျၢၣ်လီၤအဃိန့ၣ်ဒုး မၤတပ့ၢ်လၢၤဘၣ်နီၤ. ဒ်နတဲတ့ၢ်ယၤအသိးန့ၣ်ဒီး နတဲယၤလၢ ယမ့ၢ်လိၣ်ဘၣ်ကသံၣ်ကသီန့ၣ် နမၢယဟဲကဒါဆူနအိၣ်မ့ၢ်ယၤ. ဖဲန့ၣ်ကၠီဖိၣ်ဃဲန့ၣ် ကွၢ်လီၤဝဲဒၣ်ကစီၤပၤဖိမုၣ်တဂၤန့ၣ် မဲတဲဝဲဒၣ်ဒ်အံၤနီၤ, ဒ့မုၣ်နီၤ အိၣ်ခိးကၠီဖဲအံၤနီၤ, ဒ်သိးကၠီအၢၣ်လီၤတ့ၢ်နၤအသိးဒီး ကၠီကလဲၤဃုနၤကသံၣ်နီၤ. ဖဲလၢန့ၣ်ကၠီဖိၣ်ဃဲန့ၣ်ဒုးန့ၣ် ဖျိးလံတဘျီန့ၣ် လဲၤကဒါဆူ တဲဒၣ်ဖုဖးဒိၣ်တဂၤလၢ လဲၤထံၣ်ဝဲဒၣ်လၢပှၢ်ပူၤတဂၤန့ၣ်န့ၣ် လဲၤဝဲဒၣ်ဆူဖုသးပှၢ်န့ၣ်အိၣ်တၢ်လီၢ်န့ၣ်လီၤ. ဒီးတုၤမ့ၢ်လၢကၠီဖိၣ်ဃဲလဲၤဝဲဒၣ်တတီၤတတီၤလဲၤတုၤဝဲဒၣ်လၢတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ တထံၣ်ဝဲဒၣ်ကျဲလၢၤဘၣ် တဲဝဲ. တထံၣ်ဝဲဒၣ်ကျဲလၢၤဘၣ်ဘျီန့ၣ်နီၤ တိၢ်နီၣ်ဃာ်ဝဲဃဲ ဖုဖးဒိၣ်န့ၣ် တဲအီၤလၢနကဘၣ်ဒိဝဲဒၣ်ထါလီၤနီၤ. ထါတဖျၢၣ်န့ၣ်န့ၣ် ပှၤကၠီဖိၣ်ဃဲဆိကမိၣ်ကဒါလီၤ တၢ်တဘျီညါဒုး ကၢ်က့ၤဒီးလဲၣ်နၤ. ကၠီဖိၣ်ဃဲဆိကမိၣ်ဒၣ်ဃဲ ဃဲဘျီန့ၣ်နီၤ ဆိကမိၣ်ထီၣ်ဝဲနၤ အီ တိၢ်နီၣ်ဝဲဘၣ်ဘျီန့ၣ်နီၤ ရိးထီၣ်ဝဲဒၣ်လံ တဲဝဲဒၣ်. ကစၢၢ်ခိၣ်လၢအလူၢ်ထီ, ကလိခိၣ်လၢအလူၢ်ထီ, ထိၣ်ခ့ယူၤထိၣ်ခ့လီၤတီၤ, ထိၣ်ကိးယူၤထိၣ်ကိးလီၤတီၤ, တၢ်တလီၤတီၤထိၣ်ကံၢ်ဘီ, ယူၤထီၣ်ဒီးသဲတပြီၣ်ဃီ, တကၠိဖိဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်ထံၣ်ထီၣ်ဝဲဒၣ်ကျဲန့ၣ်လီၤ. တုၤမ့ၢ်လၢကၠီဖိၣ်ဃဲထံၣ်ထီၣ်ကျဲဘျီန့ၣ် ကၠီဖိၣ်ဃဲန့ၣ်နီၤ ကွၢ်ထီၣ်အၢ ဒီးဖုဖးဒိၣ်တၢ်ကျဲအိၣ်ဖဲဒီးလီၤ လဲၤထီၣ်ဝဲဒၣ်ဆူဖုဖးဒိၣ်တၢ်န့ၣ်အိၣ်န့ၣ် လဲၤထီၣ်ဝဲဒၣ်တုၤလၢ တဲဝဲဒၣ် တၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုဖးဒိၣ်န့ၣ်ကွၢ်လီၤဝဲဒၣ် ကၠီဖိၣ်ဃဲတၢ်န့ၣ် တကိးဝဲဒၣ်လၢဖိၣ်ဃဲလၢၤဘၣ်. တဘျီညါန့ၣ်နီၤ ဖုသးပှၢ်န့ၣ် ကိးဝဲဒၣ်ဘၣ်ဃးဝဲလၢ ကၠီဖိၣ်ဃဲန့ၣ်လၢထိၣ်ကံၢ်ဘီန့ၣ်လီၤ တဲဝဲဒၣ်. ထိၣ်ကံၢ်ဘီဖိဧၢ, နဟဲထီၣ်ကဒါတုၤလၢတၢ်လီၢ်တၢ်ကျဲလံမးလဲၣ်နၤ. ဘၣ်ဃးလၢထိၣ်ခ့ထိၣ်ကိးဒုနီၤ ဘၣ်ဃးတၢ်လီၢ်တၢ်ကျဲဖဲဒု ဟဲထီၣ်ယူၤဝဲတတုၤတပာ်နီတဘ့ၣ်ဘၣ်. ဟဲထီၣ်ယူၤပာ်တၢ်ဖဲထိၣ်ကံၢ်ဘီဖိတဘ့ၣ်အံၤလီၤမးလဲၣ်. ဖုသးပှၢ်န့ၣ်နီၤ တဲဒၣ်န့ၣ်နီၤ အိၣ်ဒီးအခီပညီယံၤ လၢကျီလၢကျါန့ၣ် တဲဝဲဒၣ် ပှၤဟဲထီၣ်တုၤက့ၤဖဲန့ၣ် အိၣ်ဒၣ်ထဲကၠီဖိၣ်ဃဲတဂၤလီၤမးလဲၣ်နီၤ. ပှၤ ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် ဒဲထီၣ်အစုဒဲထီၣ်ခီၣ်လီၤန့ၣ် လဲၤနုာ်ဆဲးဝဲဒၣ်ဖုသးပှၢ်န့ၣ် ဒဲစုဒဲခီၣ်တဲဝဲဒၣ် သူၣ်ခုသးခု တဲဝဲဒၣ် ထိၣ်ဖိလံၣ်ဖိတဲဝဲဒၣ် ဆၣ်ဖိကီၢ်ဖိလၢ အိၣ်ဝဲဒၣ်ဖဲဖုဖးဒိၣ်သ့ၣ်တဖၣ်အိၣ်တၢ်လီၢ်န့ၣ်နီၤ. ပှၤကမဲာ်စံၣ်စိတဲဝဲဒၣ် လံၣ်ဘီသ့ၣ်တဖၣ်န့ၣ် ကိးညီတဒု တီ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 တဒု ဘၣ်တဒုန့ၣ်နီၤ. ပှၤဆၣ်ဖိကီၢ်ဖိန့ၣ် ဒဲန့ၢ်ဝဲဒၣ်ဘၣ်ဃးလၢကၠီဖိၣ်ဃဲန့ၣ်အစုန့ၣ် ပှီၤပှီၤ ဖုဖးဒိၣ်န့ၣ်နီၤ သူၣ်ခုသးခုလီၤ. ဖဲဘျီန့ၣ်နီၤ ကၠီဖီၣ်ဃဲလဲၤကွၢ်သ့ၣ်တထူၣ်န့ၣ် အသၣ်မံညါဘီဖးဂီၤဖးန့ၣ်, ဖဲန့ၣ်န့ၣ် ဖုသးပှၢ်န့ၣ် တဲဝဲဒၣ်ကၠီဖီၣ်ဃဲဒ်အံၤနီၤ, လံၤခွါဖိဧၢနီၤ, သ့ၣ်သၣ်လၢနဟဲသူၣ်လီၤဒီးဖုန့ၣ်န့ၣ်, တဘျီန့ၣ်အသၣ်မံလံ, အီၣ်ဟီ ဖုတဲ, အီၣ်ဒီးက့ၤကၠီ ဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖီၣ်ဃဲန့ၣ် ကွၢ်ဒီးဖုန့ၣ် မ့ၢ်တဲဝဲဖုဧၢနီၤ, ခဲခဲန့ၣ် လၢယအိၣ်တၢ်လီၢ်န့ၣ် ကစီၤပၤအိၣ်တဂၤနီၤ ဆိးက့နးတ့ၢ်ကျ့ၤလီၤ. အဃိန့ၣ်ဒုးလိၣ်ဘၣ်ကသံၣ်ကသီနီၤ, ဒီးအဃိန့ၣ်ဒုးယဟဲကွၢ်တၢ်ဆူနအိၣ်လီၤ ဖုဧၢနီၤ. ဖဲန့ၣ်ကၠီဖီၣ်ဃဲန့ၣ်နီၤ တုၤမ့ၢ်လၢတဲဘၣ်ဖုသးပှၢ်လီၤ ဖုသးပှၢ်တဲအီၤဒ်အံၤနီၤ, အံၤမ့ၢ်သ့ၣ်တထူၣ်န့ၣ်ကဲကသံၣ်လီၤ တဲနၤ, လံၤဖိဧၢနီၤ, ပှၤလၢမ့ၢ်အီၣ်ဘၣ်ဝဲဒၣ်သ့ၣ်တထူၣ်အသၣ်န့ၣ်န့ၣ်နီၤ, ဆူးတၢ်ဆူးတၢ်ဆါလၢဘၣ်အီၤသ့ၣ်တဖၣ်န့ၣ် ကဘျုးကဘျါက့ၤတဘျီဃီလီၤ. အဃိန့ၣ်န့ၣ် က့ၤကၠီန့ၢ်တၢ်သၣ်န့ၣ် နကက့ၤကၠီပှဲၤဖျၢၣ်လဲၣ်နီၤ. ဖုဧၢ မ့ၢ်ကန့ၣ်န့ၣ် ဘၣ်ဒုးအီပှဲၤဖျၢၣ်လဲၣ်. ဖဲလီၤန့ၣ် ဖုသးပှၢ်န့ၣ် တဲဘၣ်ဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် တဲဝဲဒၣ်လံၤခွါဧၢနီၤ, နကၠီတဖျၢၣ်န့ၣ်ဘၣ်လီၤ. ဘၣ်ဃးလၢကစီၤပၤတဂၤအဂီၢ်လီၤဒုးန့ၣ်, ဘၣ်ဆၣ်နီၤ ပှၤဆူးပှၤဆါလၢအဂုၤအဂၤမ့ၢ်အိၣ်အါန့ၣ်နီၤ နက့ၤကၠီအါန့ၣ်လီၤ. ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ် ဟ့ၣ်လီၤဝဲဒၣ်ကုတဒုတဝဲ, ကုတဒုန့ၣ်ဒုးနီၤ, ပှၤတဒိၣ်တဆံးယဲၢ်ဘၣ် ဖဲဝံမုၢ်န့ၣ် ဒ့န့ၢ်ဝဲဒၣ်ဘၣ်ဃးလၢတၢ်သၣ်သ့ၣ်တဖၣ်န့ၣ် ဆူကၠီဖီၣ်ဃဲအအိၣ်န့ၣ်, တဲဝဲဒၣ်ဒ်အံၤနီၤ, လံၤခွါဧၢ, တၢ်သူတၢ်သၣ်သ့ၣ်တဖၣ်အံၤန့ၣ်နီၤ, နက့ၤကၠီန့ၣ် တၢ်လၢအရ့ဒိၣ် နမ့ၢ်ထံၣ်ပှၤလၢဆူးက့ဆါဘီလၢအရ့ဒိၣ် တုၤမ့ၢ်လၢဘူးကသံမး နဒုးအီၣ်မ့ၢ်တဘၣ် နဒုးနၢအီၤန့ၣ်န့ၣ် ဘျါလီၤ. အဃိန့ၣ် က့ၤကၠီန့ၣ် တဘၣ်သူနၢ်ကံၣ်နၢ်ကိၤသ့ၣ်သူသ့ၣ်သၣ်သ့ၣ်တဖၣ်တဂ့ၤနီၤ, တဘၣ်ဟးဒုးအီၣ်ဒုးအီနၢ်ကိၤပှၤကူပှၤကညီတဂ့ၤ. ဖဲန့ၣ်ကၠီဖီၣ်ဃဲန့ၣ် တိၢ်နီၣ်ဃါဃဲ, ဖဲလီၤဖုသးပှၢ်ဒ့နီၣ်ဝံၤလီၤန့ၣ် အဝဲဒၣ်န့ၣ် စံးဘျုးစံးဖှိၣ်ဒၣ်ဖုသးပှၢ်န့ၣ်လီၤ. ဖုသးပှၢ်န့ၣ် ဆိၣ်ဂ့ၤဆိၣ်ဝါဝဲဒၣ်ကၠီဖီၣ်ဃဲန့ၣ်ဘျီဒီး ကၠီဖီၣ်ဃဲန့ၣ် ဟဲက့ၤတဘျီန့ၣ်န့ၣ်, ကၠီဖီၣ်ဃဲဟဲက့ၤဘျီန့ၣ် တဲဝဲဒၣ်ဟဲက့ၤတုၤလၢအသဝီဝဲဒၣ်လၢ တဲဝဲဒၣ်ကၠီပှၢ်သဝီတၢ်လီၢ်ဖဲန့ၣ်ဘျီန့ၣ်နီၤ, ပှၤ ဘၣ်ဃးလၢကစီၤပၤဖိမုၣ်ဝဲဒၣ်န့ၣ်ဒုးနီၤ, ကိးထီၣ်ဝဲဒၣ်ကၠီဖီၣ်ဃဲတဘျီဃီန့ၣ်န့ၣ် လၢတဲဝဲဒၣ်ကသ့ၣ်ခိၣ်န့ၣ် လၢကၠီဖီၣ်ဃဲန့ၣ် လၢတဲဝဲဒၣ်ကစီၤပၤဖိမုၣ်အကသ့ၣ်ခိၣ်န့ၣ် လၢကစီၤပၤဖိမုၣ်ချၢဃံန့ၣ် ပှၤဒိးထီၣ်ကသ့ၣ်ဒုးန့ၣ်သွါကနၤ, လဲၤပီဝဲဒၣ်ကစီၤပၤဖိမုၣ်ခံလီၤတဘျီန့ၣ် လဲၤတုၤမ့ၢ်လၢ လဲၤပီကစီၤပၤဖိမုၣ်ခံ လဲၤတုၤလၢကစီၤပၤတၢ်လီၢ်တၢ်ကျဲဘျီန့ၣ်န့ၣ်နီၤ, ပှၤ ကစီၤပၤန့ၣ်ဒုးကသါကလီတဖျၢၣ်, တဖျၢၣ်အိၣ်ဝဲတသ့အိၣ်ဝဲတဘၣ်လၢကသံလီၤတဘျီန့ၣ်, ကၠီဖီၣ်ဃဲန့ၣ်ဒုးစံၣ်လီၤလၢကသ့ၣ်ခိၣ်န့ၣ်ဆိကနၤ, ဒီးကစီၤပၤဖိမုၣ်န့ၣ် တခွ့လီၤထံၣ်ဃီန့ၣ်နီၤ က့ၤစံၣ်ကရီဆူအပၢ်အိၣ်လီၤနၤ, တုၤမ့ၢ်လၢကစံၣ်ကရီဆူအပၢ်အိၣ်လီၤန့ၣ်နီၤ ပှၤ ကစီၤပၤန့ၣ်ဒုးတၢ်ကၠီၣ်ထီၣ်မဲာ်တဖးလၢၤဘၣ် ပှၤတဲဒၣ်န့ၣ်တကျၢၤလၢၤဘၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ဒုးဖီၣ်ထီၣ်သ့ၣ်သၣ်တဖျၢၣ်ဒုးနၢလီၤဝဲဒၣ်ဆူ ကစီၤပၤတနၤဒီးဒ့ခံနၤတဲဝဲ, တုၤမ့ၢ်လၢကစီၤပၤတနၢလီၤဘၣ်သ့ၣ်သၣ်တခါန့ၣ်ဘျီန့ၣ်နီၤ, လီၤဂာ်ဒ်သိးလၢနီၣ်ထီၣ်က့ၤအသးဘျီန့ၣ်နီၤ ကၠီဖီၣ်ဃဲန့ၣ်ဒုးမၢဝဲဒၣ်ကစီၤပၤန့ၣ် အီၣ်ဝဲဒၣ်သ့ၣ်သၣ်န့ၣ်တဖျၢၣ်နီၤ, တုၤမ့ၢ်လၢကစီၤပၤန့ၣ် အီၣ်ဝဲဒၣ်သ့ၣ်သၣ်လၢတဖျၢၣ်ဝံၤဘျီန့ၣ်နီၤ ကွၢ်ဖးညါန့ၣ် အဖံးအညၣ်အသွံၣ်အခံန့ၣ်နီၤ, အမိၢ်ပှၢ်က့ၢ်ဂီၤန့ၣ် ဟဲက့ၤဂ့ၤထီၣ်ဂီၤထီၣ်က့ၤဒီတဂၤညါ, လီၤဂာ်က့ၤဒ်သိးလၢပှၤအိၣ်ဆူၣ်အိၣ်ချ့ထီၣ်က့ၤဒၣ်တဘျီဃီဖဲန့ၣ်န့ၣ်နီၤ, ပှၤကစီၤပၤတၢ်န့ၣ်ဒုးန့ၣ် သူၣ်ခုသးခုထီၣ်တညါတဖၣ်ညါန့ၣ်နီၤ, ကွၢ်လၢဒၣ်ဖိမုၣ်မဲာ်ဒီးတဲဝဲဖိမုၣ်ဧၢနီၤ နလဲၤကိးက့ၤဒၣ်ဖိၣ်ဃဲတဂၤလၢကျဲယါလဲၣ်, ဖိၣ်ဃဲတဂၤအံၤနီၤ, ဟဲမၤပူၤမၤဖျဲး ဟဲမၤ ဒ်သိးယဘူးကသံညါ ဟဲက့ၤ ဟဲမၤမူထီၣ်က့ၤယၤကါအဃိန့ၣ်န့ၣ်နီၤ, ပှၤတဘျီညါဒုးန့ၣ် ယကဖျီဒီးနၤလီၤ. ပှၤကၠီဖီၣ်ဃဲနၤနီၤ တုၤမ့ၢ်လၢကစီၤပၤန့ၣ် ကလုၢ်လီၤဒၣ်လၢကဖျီဒၣ်ဖိမုၣ်ဒီးကၠီဖီၣ်ဃဲဘျီန့ၣ်နီၤ, ပှၤနကွၢ်ဖးညါန့ၣ် ထံဖိကီၢ်ဖိဒီဝ့ၢ်ဒီကမျၢၢ်န့ၣ်နီၤ ပှၤကတဲာ်ကတီၤထီၣ်သးပှီၤပှီၤလၢဘၣ်ဃးလၢတၢ်အီၣ်တၢ်အီတၢ်အိၣ်တၢ်ဆိး ဘၣ်ဃးလၢထိးညၣ်ဆီညၣ်တၢ်အီၣ်တၢ်အီန့ၣ် လၢတၢ်ဖျီအဂီၢ်န့ၣ်, ပှၤကဖျီဒၣ်ကၠီဖီၣ်ဃဲဘျီန့ၣ်နီၤ, ဘၣ်ဃးလၢကၠီဖီၣ်ဃဲန့ၣ်ဒုးန့ၣ် က့ၤကိးဝဲဒၣ်ဘၣ်ဃးလၢဖါတံၢ်ကၠီပှၢ်တဂၤနၤဧၢတဲဝဲ က့ၤကိးဝဲဒၣ်ဖါတံၢ်ကၠီပှၢ်လီၤဒီး ဖါတံၢ်ကၠီပှၢ်န့ၣ် ဟဲဝဲဒၣ်လၢကၠီဖီၣ်ဃဲတၢ်ဖျီအံၤလီၤတဘျီန့ၣ်, တုၤမ့ၢ်လၢကၠီဖီၣ်ဃဲဖျီသးဒီးကစီၤပၤဖိမုၣ်ဘျီန့ၣ် တဲဝဲဒၣ်ဘၣ်ဃးဝဲဒၣ်ပှၤကညီမံၤလၢစီၤခုၣ်ဒ့န့ၣ်န့ၣ်, စီၤခုၣ်ဒ့ဒီးအဖုတဂၤနာ်က့နီၤ ဟဲဝဲဒၣ်လၢကၠီဖီၣ်ဃဲတၢ်ဖျီအံၤနၤတဘျီန့ၣ်, ဟဲဘျီန့ၣ်နီၤ ပှၤဟဲဃ့ဝံသးစူၤဝဲဒၣ်ကၠီဖီၣ်ဃဲန့ၣ် တဲဝဲဒၣ်စီၤခုၣ်ဒ့ဒီးအဖုန့ၣ်, တဲဖိၣ်ဃဲဧၢနီၤ ဝံသးစူၤပျဲအိၣ်ကိးပှၤလၢနခူနဝ့ၢ်ပူၤက့နီၤ ပှၤဖဲန့ၣ်ဒီး ဘၣ်ဃးကၠီဖီၣ်ဃဲန့ၣ် ကွၢ်လီၤစီၤခုၣ်ဒ့ဒီးအဖုန့ၣ် တဲဝဲဒၣ်ဒီးတဘၣ်နီတမံၤလဲၣ် ဟဲအိၣ်ဟဲအီၣ်, မၤသုနၢ်ဖိမ့ၢ်လိၤ ဟဲအိၣ်နၤတဘၣ်နီတမံၤဘၣ်. ဖဲန့ၣ်ဘျီန့ၣ်နီၤ ပှၤကစီၤပၤန့ၣ်ဒုး တုၤမ့ၢ်လၢအဝဲအိၣ်ဆူၣ်အိၣ်ချ့ထီၣ်က့ၤလံဘျီန့ၣ်နီၤ တၢ်ကစီၤပၤန့ၣ်သူၣ်ပှၢ်သးပှၢ်ထီၣ်လံတဘျီညါ ကွၢ်လီၤဝဲဒၣ်ဖိမုၣ်မဲာ်န့ၣ်ဒီး အဖိမုၣ်နီၤ တဘျီညါဒုး ပၢ်ကဟ့ၣ်လီၤက့ၤတၢ်အးလီၤက့ၤ တၢ်စိတၢ်ကမီၤသ့ၣ်တဖၣ်ဆူနစုပူၤဒီးနဝၤဖိၣ်ဃဲအစုပူၤလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ကစီၤပၤန့ၣ်န့ၣ် ဟ့ၣ်လီၤဝဲဒၣ်ခိၣ်ကျီ ဘၣ်ဃးလၢကစီၤပၤခိၣ်ကျီန့ၣ်ဆူကၠီဖီၣ်ဃဲအအိၣ်, ဘၣ်ဃးလၢကစီၤပၤအမါန့ၣ်နီၤ ဟ့ၣ်လီၤဝဲဒၣ်ခိၣ်ကျီဆူအဖိမုၣ်ဖိ အဝဲအဖိမုၣ် အဝဲနီၢ်ပၤမုၣ်တဂၤန့ၣ်အိၣ်န့ၣ်လီၤနီၤ. ဖဲဘျီဒီးဖိၣ်ဃဲဒီးကစီၤပၤဖိမုၣ်န့ၣ် တ့သးဖျီသးဝံၤဘျီန့ၣ်နီၤ အိၣ်မုာ်ဆိးပၢၤဘၣ်ဂ့ၤလီၤ. တဘျီညါန့ၣ် မ့ၢ်ဘၣ်တဲန့ၣ်နီၤ ကၠီဖီၣ်ဃဲန့ၣ်ဒီးအဖိဒီးလီၤဒီဒူၣ် တနံၣ်တဂၤတနံၣ်တဂၤ နံၣ် 10 အဂၤ 10 နီၤ အဝဲန့ၣ်န့ၣ်. ဖဲဘျီဒီးအိၣ်မုာ်ဆိးပၢၤဘၣ်က့ၤဖဲန့ၣ်ဘျီဒီး တဲဝဲဒၣ်တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါလၢ အကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.